ဘါသကိး ဒီးပဘူၣ်သကိးဘါသကိးဟံးန့ၢ်တၢ်ဂံၢ်တၢ်ဘါ, ဒီးတလါတဘျီဒီး ကလဲၤခီဖျိဘၣ်ဝဲ 1024 ဂ့ၤဘၣ်ဘၣ်, ဒီးတနံၤညါအံၤစ့ၢ်ကီးန့ၣ်န့ၣ်, ဒီးမ့ၢ်တၢ်လၢအခီၣ်ထံး တဘျီလၢပကမၤလိသကိးဟံးန့ၢ်ဂံၢ်ဘါလၢ ဒီးတနံၤညါလၢပတၢ်အိၣ်မူအပူၤအဂီၢ်န့ၣ်လီၤ. အဃိသတးဒီး တၢ်ဂ့ၢ်လၢ ယဃုထံၣ်အီၤဒီးယထံၣ်လၢပကမၤလိသကိးန့ၣ်န့ၣ် မ့ၢ်ဝဲဒၣ် လံာ် 1 မိၤၡ့အဆၢဒိၣ် 1 ဘၣ်နီၤ. ဘၣ်မနုၤလဲၣ်န့ၣ်န့ၣ် အဝဲန့ၣ်န့ၣ် ပကိးလၢ Genesis, Genesis န့ၣ် တၢ်အခီၣ်ထံး, တၢ် the beginning လီၤ. အဃိသတးဒီး ကစးထီၣ်လၢနံၣ်တနံၣ်အံၤစ့ၢ်ကီးန့ၣ်န့ၣ် ပကစးထီၣ်ဝဲဒၣ်လၢတၢ်ဆိကမိၣ်ကွၢ်ကဒါက့ၤ ကစၢ်ယွၤ ဒီးအတၢ်ဘၣ်တ့သ့ၣ်တဖၣ်ဒီး အတၢ်သူၣ်အိၣ်သးအိၣ် ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ် လၢပအိၣ်လၢဟီၣ်ခိၣ်တဘ့ၣ်အံၤန့ၣ်န့ၣ် အိၣ်ဒီးအခီပညီသ့ၣ်တဖၣ်အဂ့ၢ်အကျိၤန့ၣ်လီၤ. အဃိသတးဒီးပကွၢ်ကဒါက့ၤန့ၣ်န့ၣ် ပသ့ၣ်ညါလၢ 1 မိၤၡ့န့ၣ်န့ၣ် မ့ၢ်လံာ်အခီၣ်ထံး the beginning of Genesis မ့ၢ်နီၤ, ပကိးအီၤဒ်န့ၣ်လီၤ. ဒီးမ့ၢ်တၢ်အခီၣ်ထံးခဲလၢာ်လီၤ. မ့ၢ်တၢ်အခီၣ်ထံးလၢကစၢ်ယွၤတ့လီၤတၢ်, တၢ်အခီၣ်ထံးလၢတၢ်အိၣ်ထီၣ်တခါဘၣ်တခါ, တၢ်လၢတအိၣ်ဒံးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်, ဒီးတၢ်လၢကစၢ်ယွၤတ့လီၤတၢ် အံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ် မ့ၢ်တၢ်လၢအလီၤလိၢ်လီၤလး, ဒီးမ့ၢ်တၢ်လၢလီၤကမၢကမၣ်, ဒီးမ့ၢ်တၢ်လၢ ပသ့ၣ်ညါဝဲဒၣ်လၢအတၢ်ကူၣ်သ့, ဒီးအတၢ်သ့ၣ်ညါန့ၣ် ပကဲလၢအကတၢၢ်ကတၢၢ်တအိၣ်ဘၣ်, ဒီးပကိးလၢသးဘ့ၣ်ညူတၢ်, သးဘ့ၣ်ညူတၢ်ညၣ်ခီန့ၣ်န့ၣ် သ့ၣ်ညါတၢ်ခဲလၢာ်, ဒီးတၢ်လၢအိၣ်ဒီးအတၢ်ကူၣ်သ့သ့ၣ်တဖၣ်န့ၣ်န့ၣ် ဒီးမ့ၢ်တၢ်လၢအဒိၣ်အထီန့ၣ် ပကွၢ်ကဒါက့ၤဒီး ပထံၣ်ဘၣ်လီၤ. တဘျီဘျီပအိၣ်ဘၣ်လၢဟီၣ်ခိၣ်တဘ့ၣ်အံၤန့ၣ် လီၤဆီဒၣ်တၢ်ပအိၣ်လၢ ကီၢ်ပယီၤတဘ့ၣ်အံၤဒီး ပဆိကမိၣ်လီၤအိၣ်, ပှၤကွဲးတၢ်တဂၤတဲဝဲဒၣ် ဒီလိုမှန်းသိပေါ့နော် အမေ့ဗိုက်ထဲကနေ ထွက်တော့မထွက်လာဘူးတဲ့ မြန်မာပြည်မှာမွေးမယ်ဆိုလို့ရှိရင် အမေ့ဗိုက်ထဲကတော့ မထွက်လာဘူးတဲ့နော်. အဃိသတးဒီး ပသ့ၣ်ညါလၢ ပဝဲတဘျီဘျီန့ၣ်န့ၣ် ပတၢ်အိၣ်မူန့ၣ်န့ၣ် ပအဲၣ်ဒိးပာ်ဒံးပာ်ကမၣ်ကစၢ်ယွၤ မ့တမ့ၢ်ဒီး ပအဲၣ်ဒိးတဲဝဲဒၣ်လၢပတၢ်အိၣ်မူပကဲထီၣ်ပှၤကညီန့ၣ် ပကဲလၢ ကံအကြောင်းမလှ တၢ်တဘူၣ်ဂ့ၤတတီၢ်ဂ့ၤ, မ့မ့ၢ်တအိၣ်ဘၣ်ဒီး ပမ့ၢ်တဟဲလီၤဘၣ် ပှၤကညီဒီးကဲထီၣ်ပှၤကညီဒီး အ့ၣ်အီၤလီၤ. ဘၣ်ဆၣ်ဒီး ပဝဲလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကွၢ်ကဒါက့ၤ 1 မိၤၡ့အဆၢဒိၣ် 1 န့ၣ် ပထံၣ်ဘၣ်လၢ တၢ်လီၤလးသ့ၣ်တဖၣ်ဒီးတၢ်လၢအိၣ်လၢအခီပညီသ့ၣ်တဖၣ်, ဒီးကစၢ်ယွၤမ့ၢ်တၢ်လၢကူၣ်ပှၤလၢအကူၣ်ဘၣ်ကူၣ်သ့, အိၣ်လီၤတၢ်သ့ၣ်ညါနၢ်ပၢၢ်မၤတၢ် လီၤတံၢ်လီၤဆဲးအသေးစိတ်န့ၣ်လီၤ. အဃိသတးဒီးပကွၢ်ကဒါက့ၤမး ကစၢ်ယွၤတ့လီၤတၢ်န့ၣ် လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ် အိၣ်သယုၢ်အိၣ်ကလီလီၤ. အဃိသတးဒီး တချုးကစၢ်ယွၤတ့လီၤတၢ်န့ၣ်န့ၣ် ဟီၣ်ခိၣ်အံၤတၢ်မနုၤမးတအိၣ် တၢ်မနုၤမးတအိၣ်စံးဒၣ်န့ၣ်န့ၣ် တၢ်တခါလၢတၢ်မနုၤမးတအိၣ်န့ၣ် ပဃဲၤလၢအိၣ်ဒၣ်တၢ်ခံးတၢ်နၤလီၤ. တၢ်ခံးတၢ်နၤစံးဒၣ်န့ၣ် တၢ်ဖးသူလီၤ. တၢ်ဖးသူန့ၣ် တၢ်မနုၤမးတအိၣ် နထံၣ်တသ့အီၤဧိၤ, နမ့ၢ်မဲာ်ချံမ့ၢ်အိၣ်ဒၣ်လဲာ် နထံၣ်တသ့အီၤဧိၤ, ပှၤလၢအမဲာ်ချံတထံၣ်ဒီးစ့ၢ်ကီးန့ၣ် နမ့ၢ်ကွၢ်ဟီၣ်ခိၣ်ဝဲန့ၣ် မၤသးဒ်တၢ်မနုၤမးတအိၣ်တအိၣ်, တၢ်ဖးသူဖးတၢၢ်လီၤ. အဃိသတးဒီး ပသ့ၣ်ညါလၢ ကစၢ်ယွၤလၢတၢ်တအိၣ်သ့ၣ်တဖၣ်အပူၤန့ၣ်န့ၣ် အဝဲဒၣ်တ့လီၤတၢ် ဒီးတ့လီၤတၢ်တဆီဘၣ်တဆီန့ၣ်လီၤ. အဃိသတးဒီး တဘျီဘျီဒုးပှၤတဲန့ၣ်ဒ် ပကဲလၢ ကြက်ဥကအရင်လာလား ကြက်မကြီးကအရင်လာလား ပေါ့နော်. အဃိသတးဒီး ပမ့ၢ်ကွၢ်ဆိကမိၣ်က့ၤတၢ်ဘၣ်တ့န့ၣ်န့ၣ် ပတဲလၢ ကစၢ်ယွၤဒၣ်ဟဲဖဲလဲၣ် ကဲဝဲလၢတၢ်မနုၤမးတအိၣ်, အဃိသတးဒီးပဘၣ်သ့ၣ်ညါဒၣ်လၢကစၢ်ယွၤန့ၣ်န့ၣ် အိၣ်ဒၣ်အတၢ်သ့, အိၣ်ဝဲသ့, အိၣ်ပာ်စၢၤ, ဘၣ်ဆၣ်ဒီး ပလၢပှဲၤလၢပှၤဟီၣ်ခိၣ်ဖိသ့ၣ်တဖၣ် ပှဲၤလၢပှၤကညီဖိသ့ၣ်တဖၣ်န့ၣ်န့ၣ် ဒီးပမ့ၢ်အိၣ်ထီၣ်န့ၣ် ပအိၣ်ဒၣ်ပတၢ်တသ့အဃိသတးဒီး ဒီးကစၢ်ယွၤဘၣ်တ့လီၤတၢ်တခါဂ့ၤတခါဂ့ၤ တခါတခါတခါ တဆီဘၣ်တဆီန့ၣ်လီၤ. အဃိသတးဒီး ပသ့ၣ်ညါလၢပကစၢ်ယွၤန့ၣ် တမ့ၢ် မ့ၢ်တၢ်ဘၣ်တ့ကစၢ်စံးတၢ်န့ၣ် တမ့ၢ်ကစၢ်လၢအဘၣ်တၢ်တ့အီၤဘၣ်, မ့ၢ်ကစၢ်ယွၤလၢအတ့လီၤတၢ် န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ မူကပိာ်လိတၢ်အိၣ်သးသ့ၣ်တဖၣ်န့ၣ်န့ၣ် လီၤကမၢကမၣ်လီၤ. မ်ဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ် ယလူၤကွၢ် YouTube ဒီးဘၣ်နီၤ, ဒီးယထံၣ်ဒီးတၢ်တခါန့ၣ် လီၤကမၢကမၣ်လီၤ. ကစၢ်ယွၤတ့လီၤတၢ် ဒီးတဲဝဲလၢ the pillar of creation ဃီန့ၣ်န့ၣ် ဒီးတၢ်အမိၢ်ပှၢ်အတၢၢ်သၢတၢၢ်လၢအကဲထီၣ် ဒီးပဃဲၤလၢ ပှၤကညီသ့ၣ်တဖၣ် စၢကဝၤလၢ်ဒီးမူဖျၢၣ်သ့ၣ်တဖၣ်န့ၣ်န့ၣ် ပှၤဃုထံၣ်ဒီးပှၤထံၣ်က့ၤအီၤနီၤ. အဃိသတးန့ၣ် တၢ်အမိၢ်ပှၢ်ဘၣ်နီၤ, အဝဲန့ၣ်မ့ၢ်တၢ်လၢအမိၢ်ပှၢ်လၢကကဲထီၣ်တၢ်, ဘၣ်ဆၣ်ဒီးတၢ်အမိၢ်ပှၢ်အံၤန့ၣ် တၢ်ဒုးကဲထီၣ်အီၤန့ၣ်န့ၣ် မ့ၢ်ဒၣ်ကစၢ်ယွၤလီၤ. အဃိသတးဒီး အဆၢဖိ 1 န့ၣ်န့ၣ် ကစၢ်ယွၤတဲဝဲဒၣ်လၢကစၢ်ယွၤတ့လီၤတၢ်, ဒီးတၢ်လၢအိၣ်သး လၢထံလၢသီန့ၣ် တၢ်အိၣ်သးန့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် ပသ့ၣ်ညါလၢလၢထံလၢသီန့ၣ်န့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဖီခီပညီန့ၣ်န့ၣ် လၢကစၢ်ယွၤအိၣ်သနာ်က့န့ၣ်န့ၣ် မူခိၣ်တလိၣ် ဟီၣ်ခိၣ်တလိၣ် တၢ်အစးထီၣ်စ့ၢ်ကီးတလိၣ်. ဘၣ်မနုၤလဲၣ်န့ၣ် အဝဲမ့ၢ်ကးဒီးဟါအဃိန့ၣ်န့ၣ် ဘယ်တော့စလဲမသိ ဘယ်တော့ဆုံးမှာလဲ အဆုံးအဆိုမရှိတဲ့ဘုရား. အဃိသတးဒီး ပသ့ၣ်ညါလၢပကွၢ်ကဒါက့ၤန့ၣ် လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဃိသတးဒီးတၢ်ဝဲန့ၣ် ပာ်ဖျါဝဲလၢတချုးဟီၣ်ခိၣ်ကဲထီၣ်န့ၣ် အိၣ်ထီၣ်န့ၣ် ယွၤအိၣ်ဝဲပာ်စၢၤဒီး တၢ်သ့ၣ်တဖၣ်အံၤန့ၣ် မ့ၢ်ယွၤတ့လီၤဝဲဒၣ်လီၤ. အဃိသတးဒီး တချုးတၢ်စးထီၣ်ကဲထီၣ်တဖၣ်အပူၤကွံာ်န့ၣ် ဒီးဆၢကတီၢ်ကအိၣ်ဝဲထဲလဲၣ်ထဲလဲၣ်န့ၣ် ပတသ့ၣ်ညါဘၣ်. ဘၣ်မနုၤလဲၣ်န့ၣ် ပသ့ၣ်ညါလၢ ကစၢ်ယွၤန့ၣ်န့ၣ် လၢအအိၣ်န့ၣ် တၢ်ဆၢကတီၢ်တအိၣ်ဘၣ်, အကတၢၢ်အကတၢၢ် အစးတအိၣ်ဘၣ်, အဆုံးတအိၣ်ဘၣ်အဃိန့ၣ်လီၤ. ဒီးဖဲလဲၣ်ပူၤလဲၣ်န့ၣ် ပထံၣ်ဘၣ်လၢ ကစၢ်ယွၤတ့လီၤတၢ်, ကစၢ်ယွၤတ့လီၤတၢ် ဖိမုၣ်ကီၢ်ပကဲလီၤဘီလီၤမုၢ်လီၤ. မ်တ့လီၤမူခိၣ်ဒီးဟီၣ်ခိၣ်လီၤ. မ်မူခိၣ်ပျီကဝီၤတဖၣ် ခီန့ၣ် universe universe သ့ၣ်တဖၣ်တ့လီၤဝဲ, ဒီးပသ့ၣ်ညါလၢ မူခိၣ်သ့ၣ်တဖၣ်အံၤန့ၣ်န့ၣ် ကဘၣ်တၢ်ပၢအီၤ, ဒီးကဘၣ်တၢ်ပၢအီၤ, ဒီးကဝီၤဃာ်အီၤလၢ universe ခီဖျိန့ၣ် မူဖျၢၣ်ယိၤတဖၣ်န့ၣ်န့ၣ် ဘၣ်တၢ်ပၢအီၤလၢ universe ဒီးစၢကဝၤလၢ်န့ၣ်န့ၣ် ကစၢ်ယွၤတ့လီၤဝဲဒၣ်န့ၣ်လီၤ. မ်အဃိသတးဒီး လၢအခီၣ်ထံးန့ၣ်န့ၣ် ပမ့ၢ်ခဲန့ၣ် လၢ beginning န့ၣ် လၢအစးလီၤသီလၢပဝဲပှၤကညီအဂီၢ်န့ၣ်န့ၣ် ကစၢ်ယွၤဒုးအိၣ်ပာ်စၢၤလီၤ. လၢကစၢ်ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးပသ့ၣ်ညါလၢတၢ်အဆၢဖိ 20 န့ၣ် ဃဲၤဝဲဒၣ်လၢ ဒီးတၢ်ခံးအိၣ်ဝဲလၢတၢ်ယိာ်ထံဖးခိၣ်, ဒီးယွၤအသးဟူဝဲဖဲထံဖံခိၣ်လီၤ. ခီန့ၣ်န့ၣ် လၢညါန့ၣ်န့ၣ် firmament မး ခီန့ၣ်န့ၣ် အိၣ်ဒၣ် တၢ် ပဃဲၤလၢတၢ်ကမှံကမှါသ့ၣ်တဖၣ်လီၤ. ဒီးပနၢ်ပၢၢ်ဒ်န့ၣ်လီၤ. ဒီးတၢ်ခံးဝဲလီၤ. တၢ်ခံးဝဲအဃိန့ၣ် တၢ်ကမှံကမှါသ့ၣ်တဖၣ်အံၤန့ၣ်န့ၣ် ပတထံၣ်အီၤတသ့ဘၣ်. ဘၣ်ဆၣ်ဒီး ကစၢ်ယွၤ ဒီးပဃဲၤလၢ တ့လီၤတၢ် တ့လီၤဟီၣ်ခိၣ်အဂီၢ်န့ၣ်န့ၣ် စးထီၣ်ဝဲဒၣ်လၢ ဒီးတၢ်ကပီၤ ဒီးတ့လီၤဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်လီၤ. မ်ခီဖျိလၢတၢ်ကွဲးအံၤန့ၣ် ပထံၣ်ဘၣ်လၢ တၢ်လီၢ်လၢပှၤကညီကအိၣ်တဖၣ်န့ၣ်န့ၣ် ခီဖျိသ့ဝဲဒၣ်လၢကျဲလွံၢ်မံၤလီၤ. တုၤပှၤကညီကအိၣ်ထီၣ်န့ၣ်န့ၣ် ကစၢ်ယွၤ ဒ်သိးပှၤကညီအိၣ်မူကသ့န့ၣ်န့ၣ် အဝဲဒၣ်ဘၣ်တ့လီၤတၢ် ဘၣ်ကျဲၤလီၤတၢ် ခီဖျိလၢကျဲလွံၢ်မံၤလီၤ. အခီၣ်ထံးတခါန့ၣ် အက့ၢ်အဂီၤတလၢတပှဲၤဒံးဘၣ် formless or unfinished ယွၤတ့လီၤဝဲတဝံၤဒံးဘၣ်လီၤ. ကစၢ်ယွၤတ့လီၤတၢ်လီၤ. ဘၣ်ဆၣ်ဒီးကစၢ်ယွၤတမ့ၢ်ကစၢ်ယွၤလၢအမၤတၢ်တဝဲတဘျဲးဘၣ်. ဒ်သိးပှၤကညီကအိၣ်မူကသ့အဂီၢ်န့ၣ်န့ၣ် ကစၢ်ယွၤတ့လီၤတၢ်လၢအဂီၢ်ဒုး လၢလၢပှဲၤပှဲၤလီၤ. ဘၣ်ဆၣ်ဒီး တၢ်လၢတၢ်ပှဲၤကအိၣ်ထီၣ်န့ၣ်န့ၣ် သန့ၤအသးလၢပှၤကညီလီၤ. အဃိန့ၣ် တၢ်လၢအက့ၢ်အဂီၤတအိၣ်န့ၣ် အက့ၢ်အဂီၤကဘၣ်အိၣ်ထီၣ်ဝဲ ခီဖျိလၢဖဲပှၤကညီအိၣ်ထီၣ်, ဒီးဒ်န့ၣ်န့ၣ် တၢ်လၢကစၢ်ယွၤတ့လီၤပာ်တ့ၢ်သ့ၣ်တဖၣ်န့ၣ်န့ၣ် ပှၤကညီကဘၣ်မၤဝံၤမၤလၢမၤပှဲၤဝဲဒၣ်လီၤ. အဃိသတးဒီးပအိၣ်လၢဟီၣ်ခိၣ်အံၤန့ၣ်န့ၣ် တမ့ၢ်ပဟဲလီၤကလီဘၣ်, ကစၢ်ယွၤတ့လီၤစ့ၢ်ကီး တမ့ၢ်ကလီဘၣ်. ကစၢ်ယွၤအဲၣ်ဒိးလၢဟီၣ်ခိၣ်တဘ့ၣ်အိၣ်ဒီးအခီပညီ အိၣ်ဒီးအက့ၢ်အဂီၤ အိၣ်ဒီးတၢ်လၢတၢ်ပှဲၤလီၤ. ဘၣ်ဆၣ်ဒီးပမ့ၢ်ကွၢ်မုၢ်မဆါတနံၤန့ၣ် ဒီးပှၤကညီဒီးအိၣ်ထီၣ်ဒီးအိၣ်ဒၣ်ထဲ မၤဟးဂီၤဟီၣ်ခိၣ်န့ၣ် ဟီၣ်ခိၣ်န့ၣ် ကဲလီၤ ပုံစံမမှန်တော့ဘူး. ခီန့ၣ်န့ၣ် ဟီၣ်ခိၣ်န့ၣ်န့ၣ် formless အဝဲန့ၣ်မ့ၢ်ပှၤကညီတၢ်ဂံၢ်စၢ်. ဘၣ်ဆၣ်ဒီးကစၢ်ယွၤတ့လီၤန့ၣ်န့ၣ် formless to form ခီန့ၣ်န့ၣ် လၢ unfinished to finish အဂီၢ်န့ၣ်န့ၣ် ကစၢ်ယွၤတ့လီၤပှၤကညီဒ်သိး ပှၤကညီဖိသ့ၣ်တဖၣ်အိၣ်ထီၣ်န့ၣ် တမ့ၢ်တၢ်ကလီဘၣ်. အိၣ်ထီၣ်ဝဲလၢကဘၣ်မၤလၢမၤပှဲၤ မၤဂ့ၤထီၣ် မၤဒိၣ်ထီၣ်ထီထီၣ်လီၤ. ဆူညါတခါန့ၣ် အိၣ်ကလီ empty, တၢ်အသးလၢကအိၣ်ဝဲလၢတၢ်လီၢ်အံၤ တၢ်တတ့လီၤဘၣ်ဒံးဘၣ်. ခီဝဲန့ၣ်န့ၣ် ကစၢ်ယွၤကတ့လီၤမူခိၣ်ဟီၣ်ခိၣ်လီၤ, ကတ့လီၤတၢ်လီၢ်န့ၣ်န့ၣ် အခီၣ်ထံးအခီၣ်ဘိန့ၣ် အက့ၢ်အဂီၤတအိၣ်ဘၣ်, ဒီးတၢ်ဘၣ်တ့ဝဲန့ၣ် တတ့ဝဲဒံးဘၣ်, ဒီးတဝံၤဒံးဘၣ်, မ့ၢ်လၢတဝံၤဒံးတတ့ဒံးအဃိန့ၣ်န့ၣ် မၤသး တၢ်အိၣ်သးန့ၣ်အိၣ်ဒၣ်အကလီလီၤ. ခီန့ၣ်န့ၣ် nothingness ဘာမှမရှိဘူး, အပုံစံလည်းတအိၣ်ဘၣ်, တၢ်လၢတၢ်ပှဲၤဒီးတအိၣ်ဘၣ်, ပမ့ၢ်ခဲန့ၣ် တၢ်မနုၤမးတအိၣ်. ဆူညါတခါန့ၣ် တၢ် dark တၢ်ခံးတၢ်နၤ, တၢ်ခံးအိၣ်ဝဲလီၤ. ယွၤတပာ်တၢ်အဒူၣ်အဆၢဘၣ်လၢတၢ်လဲလိာ်အိၣ်သ့ဝဲဒၣ်ဒ်ပှၤကညီတဖၣ်အသိးအိၣ်ဝဲဒၣ်န့ၣ်လီၤ. ပှၤကညီန့ၣ်န့ၣ် ပဘၣ်အိၣ်ဒီးအဒူၣ်အဆၢလီၤ. ဘၣ်ဆၣ်ဒီး တၢ်ခံးတၢ်နၤ ဘယ်လိုပဲကအိၣ်ကအိၣ် ကစၢ်ယွၤအဂီၢ်န့ၣ် တလိၣ်ကိၢ်ဝဲဧိၤ. ဘၣ်မနုၤလဲၣ် ပမ့ၢ်ခွဲးက့ၤလၢလီၣ်ဖျါအကတၢၢ်န့ၣ်န့ၣ် ကစၢ်ယွၤတ့လီၤမူခိၣ်ဒီးဒဲး လၢမူခိၣ်န့ၣ် မုၢ်တအိၣ်လါတအိၣ်ဧိၤဒီး ဘၣ်မနုၤလဲၣ် ယွၤအလၤကပီၤအိၣ်ဖျါဝဲအဃိသတးဒီး တၢ်ကပီၤန့ၣ်အိၣ်ပာ်စၢၤလီၤ. အဃိသတးဒီး လၢကစၢ်ယွၤအဂီၢ်န့ၣ်န့ၣ် တၢ်ခံးတၢ်နၤန့ၣ် တမ့ၢ်တၢ်မနုၤမးဘၣ်. ဘၣ်ဆၣ်ဒီး ပှၤကညီဖိန့ၣ်အိၣ်ဒီးအဒူၣ်အဆၢလၢ တၢ်မ့ၢ်ခံးန့ၣ်တမျိုး တၢ်မ့ၢ်ကပီၤန့ၣ်တမျိုးအဃိသတးဒီး ပကွၢ်ကဒါက့ၤလၢလၢထံလၢသီန့ၣ်န့ၣ် တၢ်အက့ၢ်အဂီၤမနုၤမးတအိၣ် တၢ်ဘၣ်တ့မနုၤမးတအိၣ် တၢ်အိၣ်ကလီသး ဒီးအိၣ်ဒၣ်ထဲတၢ်ခံးတၢ်နၤလီၤ. ဘၣ်ဆၣ်ဒီး တၢ်တဲဝဲဒၣ်လၢ water ထံဖံးခိၣ်ဝဲလီၤ. ဟီၣ်ခိၣ်တအိၣ်ဒံးဘၣ်လၢပှၤကညီဒီးတၢ်သးတဖၣ်အဆၢ ကဆၢထၢၣ်အလီၢ်ဒီးကအိၣ်ဆီလီၤဝဲအသးလီၤ. အဃိန့ၣ်န့ၣ် ပှၤကညီကဆၢထၢၣ်ဝဲဒၣ်ဒီး ယီၢ်လီၤအခီၣ်လၢဟီၣ်ခိၣ်န့ၣ် တအိၣ်ဒံးဘၣ် အိၣ်ဒၣ်ထံဖံးခိၣ်ထံကမှံသ့ၣ်တဖၣ်မ့ၢ်နီၤ. အဃိသတးဒီး ပသ့ၣ်ညါလၢ ကစၢ်ယွၤကတ့လီၤပှၤကညီန့ၣ် ကဘၣ်ကျဲၤလီၤဝဲလၢပှၤကညီကအိၣ်သ့ လၢပှၤကညီလၢအိၣ်ဒီးအဒူၣ်အဆၢလီၤ. အဃိသတးဒီးဖဲအံၤန့ၣ် တဲဝဲဒၣ်လၢယွၤအသး, ယွၤအသး, the Spirit of God, တၢ်လၢ the Spirit of God ဒီးယွၤအသးန့ၣ် တမ့ၢ်ဒ်သိးခဲအံၤမုၢ်မဆါတနံၤလၢပဃဲၤလၢသးမုၢ်စီဆှံ သးမုၢ်စီဆှံဘၣ်. သးမုၢ်စီဆှံန့ၣ်န့ၣ် အိၣ်လၢပပူၤလီၤ. ပမ့ၢ်တတူၢ်အီၤလၢ တအိၣ်လၢပပူၤ. ပှၤလၢအတူၢ်လိာ်အီၤအပူၤန့ၣ်အိၣ်ဝဲလီၤ. ပှၤလၢအဒိးပၢဒိးဆှၢသးန့ၣ် သးမုၢ်စီဆှံအိၣ်ဝဲလီၤ. ပှၤလၢတဒိးပၢဒိးဆှၢအသးန့ၣ် သးမုၢ်စီဆှံတအိၣ်လၢအပူၤဘၣ်. ဘၣ်ဆၣ်ဒီး ကစၢ်ယွၤအသးအံၤန့ၣ်န့ၣ် မ့ၢ်တၢ်အဲၣ်ဒိးတဲဖျါဝဲဒၣ်လၢ ကစၢ်ယွၤအိၣ်ဝဲလၢတၢ်လီၢ်ကိးပူၤဒဲး, မ့ၢ်တအိၣ်လၢပှၤကညီအသးပူၤစ့ၢ်ကီး ကစၢ်ယွၤအိၣ်ဒၣ်အတၢ်လီၤ. ဖဲပှၤကညီဖိအိၣ်ဝဲမ့ၢ်ဂ့ၤ တအိၣ်ဝဲမ့ၢ်ဂ့ၤန့ၣ် ကစၢ်ယွၤန့ၣ်အိၣ်ဝဲဒၣ်လီၤ. အဃိသတးဒီး ယွၤအသးစံးဒၣ်န့ၣ် omnipresence, His presence everywhere, ကစၢ်ယွၤအိၣ်လၢတၢ်လီၢ်ကိးပူၤဒဲးလီၤ. နမ့ၢ်တူၢ်လိာ်အီၤမ့ၢ်ဂ့ၤ, နမ့ၢ်တတူၢ်လိာ်အီၤမ့ၢ်ဂ့ၤန့ၣ် ကစၢ်ယွၤအိၣ်ဒၣ်အတၢ်လီၤ. ကစၢ်ယွၤအိၣ်ဝဲသ့ဝဲဒၣ်န့ၣ်လီၤ. အဃိသတးဒီး ပထံၣ်ဘၣ်လၢယွၤအသးစံးဒၣ်န့ၣ်န့ၣ် ယွၤအိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. ယွၤအိၣ်ဝဲသ့လၢတၢ်လီၢ်ကိးပူၤဒဲးလီၤ. တၢ်အဂုၤအဂၤမ့ၢ်တအိၣ်ဒၣ်လဲာ် ကစၢ်ယွၤအိၣ်ဝဲဒၣ်ဒီးယွၤအသးအိၣ်ဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါလၢယွၤအသးမ့ၢ်တၢ်လၢအဘၣ်ထွဲဒီးတၢ်စီတၢ်ဆှံ, ဒီးတၢ်စီတၢ်ဆှံအဃိသတးဒီး ပသ့ၣ်ညါလၢ ယွၤအသးန့ၣ် ကအိၣ်လၢပှၤကညီသ့ၣ်တဖၣ်လၢပပူၤန့ၣ် တညီဘၣ်. ဘၣ်ဆၣ်ဒီးတၢ်လၢပပူၤကအိၣ်ဝဲသ့ဒၣ်န့ၣ်မ့ၢ်ဒၣ် သးဘီစီဆှံလီၤ. မ်ခီန့ၣ်န့ၣ် ယွၤအသးန့ၣ်အိၣ်ဒၣ်အတၢ်လီၤ. စီစီဆှံဆှံလီၤ. လၢပှၤကညီတစီဆှံပူၤန့ၣ် ကအိၣ်ဝဲဒၣ်လၢသးမုၢ်စီဆှံ. ခီန့ၣ်သးလၢအစီဆှံ ပှၤကညီအတၢ်သ့ၣ်ညါနၢ်ပၢၢ်လၢအစီဆှံ လၢခရံာ်အသးလၢအစီဆှံဒ်န့ၣ် အိၣ်ဝဲဒၣ်သ့လီၤ. မ့မ့ၢ်ယွၤအသးန့ၣ် ကအိၣ်စီဆှံဒီးပှၤကညီလီၤန့ၣ် ပဘၣ်သ့ၣ်ညါ အဂ့ၢ်ဒ်လဲၣ် ကစၢ်ယွၤန့ၣ်စီဝဲဆှံဝဲ, ဒီးကစၢ်ယွၤန့ၣ် ပှၤကညီမ့ၢ်တအိၣ်စ့ၢ်ကီးန့ၣ် အိၣ်ဝဲသ့လီၤ. ဘၣ်ဆၣ်ဒီးပှၤကညီန့ၣ်န့ၣ် သးမုၢ်စီဆှံမ့ၢ်တအိၣ်န့ၣ် အိၣ်မူဝဲတသ့တလိၤဘၣ်န့ၣ်လီၤ. ကဲ ဆူညါတတီၤန့ၣ် အဆၢဖိ 3 ဒီး 5 န့ၣ် ယွၤစံးဝဲဒၣ် တၢ်ကပီၤမ်အကဲထီၣ်တက့ၢ်. ဒီးတၢ်ကပီၤကဲထီၣ်ဝဲလီၤ. ဒီးယွၤထံၣ်ဝဲလၢတၢ်ကပီၤန့ၣ်မ့ၢ်ဂ့ၤလီၤ. ဒီးနီၤဖးတၢ်ကပီၤဒီးတၢ်ခံးအဆၢန့ၣ်လီၤ. ကစၢ်ယွၤသ့ၣ်ညါဝဲလၢပှၤကညီဖိန့ၣ် တၢ်ခံးတၢ်နၤန့ၣ် အဆင်တပြေ, တဘၣ်ဃဲၤလၢပှၤကညီဖိလၢအဝဲန့ၣ်အစိၤလၢဝဲပစိၤစ့ၢ်ကီးန့ၣ်န့ၣ် ခဲအံၤတၢ်တဲပှၤလၢမ့ၣ်အူကဟဲဒၣ် တနံၤမး 10 နၣ်ရံၣ် တၢ်မးတမိၣ်ဟဲသးဧိၤ, လၢမနၤခီ 10 နၣ်ရံၣ်အီၤစ့ၢ်န့ၣ် ဟဲနံၤနၤလၢဖးဖီမုၢ်လၢပမံ ပတလိၣ်အဆ့ၣ်. အဃိသတးဒီး ကစၢ်ယွၤန့ၣ်သ့ၣ်ညါဝဲဒၣ်လၢပှၤကညီန့ၣ် တၢ်ကပီၤမ့ၢ်တအိၣ်န့ၣ် အိၣ်မူတသ့ဘၣ်. အဃိသတးဒီး ကစၢ်ယွၤတ့လီၤတၢ်ကပီၤ, ဒီးတၢ်ကပီၤန့ၣ်ထံၣ်ဝဲလၢအဂ့ၤ, ဒီးနီၤဖးတၢ်ခံးဒီးတၢ်ကပီၤလီၤ. ဘၣ်ဆၣ်န့ၣ် ကစၢ်ယွၤတတ့လီၤတၢ်အခံးဘၣ်. ကစၢ်ယွၤတ့လီၤဒၣ်တၢ်ကပီၤလီၤ. တၢ်အခံးန့ၣ် အိၣ်ဝဲဒၣ်ခီဖျိလၢတၢ်တအိၣ်နီတမံၤအဃိန့ၣ် ခံးဝဲဒၣ်လီၤ. ဘၣ်ဆၣ်ဒီးဒ်သိးပှၤကညီဖိအိၣ်မူဝဲကသ့အဂီၢ်န့ၣ်န့ၣ် တၢ်ကလီကလီသ့ၣ်တဖၣ်အံၤန့ၣ် သုတအိၣ်လၢၤန့ၣ် ကစၢ်ယွၤတ့လီၤတၢ်ကပီၤ လၢပှၤကညီဖိသ့ၣ်တဖၣ်ကအိၣ်မူဝဲဒၣ်လီၤ. အဃိသတးဒီး ကစၢ်ယွၤတ့လီၤတၢ်န့ၣ် ဘၣ်တ့လီၤတၢ်ကပီၤလၢညါ, မ့တမ့ၢ်န့ၣ် ဟီၣ်ခိၣ်အံၤန့ၣ်ကမ့ၢ် a blind universe, စဲးကဝၤလၢအိၣ်လၢတၢ်ခံးကျါ ပတၢ်မၤတထံၣ်တၢ်မနုၤမးတအိၣ်ဘၣ်လီၤ. ဘၣ်ဆၣ်ဒီးမ်ပသ့ၣ်ညါလၢ တၢ်ကပီၤအိၣ်ထီၣ်ဝဲန့ၣ် တၢ်ကအိၣ်ထီၣ်တခါဘၣ်တခါ, တခါဘၣ်တခါန့ၣ်လီၤ. အဃိသတးဒီး ပသ့ၣ်ညါလၢကစၢ်ယွၤတ့လီၤတၢ်ကပီၤ နီၤဖးတၢ်ခံးဒီးတၢ်ကပီၤ ခီဖျိလၢပှၤကညီဖိသ့ၣ်တဖၣ်ကအိၣ်ဘၣ်အသ့န့ၣ်လီၤ. ကသ့အဂီၢ်န့ၣ်လီၤ. အဃိသတးဒီး တၢ်ကပီၤန့ၣ်န့ၣ် ပဃဲၤလၢအဝဲဒၣ်မ့ၢ်ဒၣ်အခီပညီမ့ၢ်ဒၣ်လၢ တၢ်ကပီၤ, တၢ်ခံးန့ၣ်န့ၣ် အခီပညီမ့ၢ်ဝဲဒၣ်လၢ တၢ်တအိၣ်နီတမံၤဘၣ်, တၢ်တထံၣ်ဘၣ်အီၤတၢ်နီတမံၤဘၣ်န့ၣ်လီၤ. အဃိန့ၣ်န့ၣ် တၢ်ခံးန့ၣ်န့ၣ် မ့ၢ် without တၢ်မနုၤမးတအိၣ်ဘၣ်လီၤ. အဃိသတးဒီးတဘျီဘျီပတဲလၢ ပှၤတဂၤအသးခံးလီၤလီၤစံးတၢ်န့ၣ်န့ၣ် လၢအပူၤန့ၣ် တၢ်မနုၤမးတအိၣ်လၢၤဘၣ်. တၢ်ဆိကမိၣ်လၢအဂ့ၤအီၤတအိၣ်လၢၤဘၣ်. တၢ်ဆိကမိၣ်လၢအတဂ့ၤအီၤဒီးတအိၣ်, တအိၣ်အဃိသတးဒီး ပှၤတနီၤနီၤန့ၣ် အသးခံးလီၤဒီး စၢသံလိာ်သး မၤသံလိာ်သး, မၤကပလဲၤပာ်လီၤဘိဖျဲၣ်န့ၣ်န့ၣ် တၢ်တဲဝဲဒၣ်လၢ တၢ်အိၣ်ဖှိၣ်သရၣ်တဂၤန့ၣ်န့ၣ် မၤသံလိာ်သး, ဒီးလၢခံဒီး အဖိမုၣ်ဟဲထီၣ်လံာ်စီဆှံကၠိဒီး အဖိမုၣ်စ့ၢ်မၤသံလိာ်သးထီၣ်လံာ်စီဆှံကၠိ, အဃိသတးဒီးအဝဲန့ၣ်မ့ၢ်ဒၣ်တၢ်ခံးလီၤ. အသးခံးလီၤ အသးဘျီၣ်အဃိသတးဒီး ပမ့မ့ၢ်ပှၤစူၢ်က့ၤနာ် ပမ့မ့ၢ်ပှၤမၤကစၢ်ယွၤတၢ်မၤသနာ်က့န့ၣ် တုၤပသးခံးလီၤန့ၣ် တၢ်မနုၤမးတအိၣ်လၢၤအဃိ မၤတၢ်မၤနၢၤလၢမသ့ၣ်ပူၤ, အိၣ်ဒၣ်တၢ်လၢပမၤအီၤန့ၣ် ပလူၤမၤအီၤလီၤ. ဘၣ်မနုၤယတဲဒ်လဲၣ်န့ၣ်န့ၣ် ပဃဲၤလၢပသ့ၣ်ညါမး ပတံၤသကိးသရၣ် Brett John, အဝဲန့ၣ်န့ၣ် ပဃဲၤလၢဆ့ကၠၣ်, ဆ့ကၠၣ်နဘီဃီန့ၣ်န့ၣ် ပဃဲၤလၢ မၤသးပျုၢ်လီၤ, ပျုၢ်လီၤဒီး တၢ်တဘၣ်ဘျီးဘၣ်ဒါဒီးဃဲ အသးန့ၣ်ခံးလီၤ, အသးန့ၣ်ခံးလီၤဒီးကစၢသံလိာ်သးလီၤ. ကဲသးတထံၣ်တၢ်မနုၤမးအိၣ်ဒီး သးမ့ၢ်ချံပူၤတၢ်မနုၤမးတအိၣ်, သးပူၤစၢ်သးပူၤမနုၤမးတအိၣ်ဒီး ဒီးသးစီၣ်လီၤပျံၤဒီးသးကလဲၤစၢသံလိာ်သးဒီး ဘၣ်ဆၣ်ဒီးလၢကျဲန့ၣ်ဒီး မၤသးတၢ်ကပီၤဖိဟဲမၤသးဖြးကနၣ် တဘျီဃီန့ၣ် သးသ့ၣ်နီၣ်ထီၣ်တၢ်လၢ တၢ်တခါအံၤန့ၣ် တဘၣ်ဘၣ်ဒီးသးဟဲက့ၤလီၤ. အဃိသတးဒီးပှၤကညီတဂၤန့ၣ်န့ၣ် စၢသံလိာ်အသးန့ၣ်န့ၣ် အဝဲန့ၣ်မ့ၢ်ဒၣ်အသးန့ၣ်ခံးလီၤလၢတၢ်မနုၤမးတအိၣ်ဘၣ်. အဃိသတးဒီး ပသ့ၣ်ညါလၢတၢ်ခံးစံးတၢ်န့ၣ်န့ၣ် မ့ၢ်တၢ်မနုၤမးတအိၣ်ဘၣ်, တၢ်အဂ့ၤအၢဒီးတသ့ၣ်ညါ, တၢ်အအၢဒီးတသ့ၣ်ညါ, ဒီးပမ့ၢ်ဃဲၤလၢသူၣ်ဂ့ၢ်သးကျိၤန့ၣ် အဝဲန့ၣ်မ့ၢ်ဒၣ် evil and sin လီၤ. အဃိန့ၣ်န့ၣ် ပှၤဃဲၤလၢ suicide it is an evil power လီၤ. တၢ်မၤသံလိာ်သးန့ၣ် မုၣ်ကီၤလံၢ်အစိကမီၤလီၤ. အဃိသတးဒီး ပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပတၢ်အိၣ်မူပူၤန့ၣ် မ့ၢ်ခံးလီၤန့ၣ် သ့ၣ်ညါလၢတၢ်အိၣ်လၢပပူၤတအိၣ်လၢၤဘၣ်, တၢ်အဂ့ၤအီၤတအိၣ် တၢ်အအၢအီၤတအိၣ်, အိၣ်ဒၣ်မုၣ်ကီၤလံၢ်အစိကမီၤ မၤဘၢပှၤဒီး မၤခံမၤနၤပှၤဒီး ပကဲထီၣ်ပှၤဟးဂီၤဖိလီၤ. အဃိသတးဒီး ဒ်သိးပှၤကညီဖိကအိၣ်မူဒီး ကအိၣ်ဒီးတၢ်မ့ၢ်တၢ်တီအဂီၢ်န့ၣ် ကစၢ်ယွၤဘၣ်စးလီၤမၤထီၣ်တၢ်ကပီၤ လၢပှၤကညီဖိကထံၣ်တၢ် ဒီးတၢ်အိၣ်သးသ့ၣ်တဖၣ်အံၤန့ၣ် ကစးထီၣ်အိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး တၢ်အိၣ်မူလၢတအိၣ်ဒီးယွၤန့ၣ်န့ၣ် အဝဲန့ၣ် living without God လီၤ. အဃိသတးဒီး ပတၢ်အိၣ်မူလၢတအိၣ်ဒီးယွၤန့ၣ် living without God ခီဖျိလၢယွၤတအိၣ်ဒီးပှၤန့ၣ် တၢ်သးကပီၤတအိၣ်ဒီးပှၤ, တၢ်သးကဆှဲကဆှီတအိၣ်ဒီးပှၤအဃိန့ၣ်န့ၣ် တၢ်ခံးတၢ်နၤမ့ၢ်နုာ်လီၤန့ၣ် ပကတုၤလၢတၢ်ဟးဂူာ်ဟးဂီၤန့ၣ်လီၤ. ဒီးအဝဲန့ၣ်န့ၣ် ကစၢ်ယွၤတ့လီၤတၢ်ဝံၤဒီး အဝဲတဲဝဲဒၣ် မုၢ်ဟါအိၣ်ဒီး မုၢ်ဂီၤအိၣ်, မုၢ်တနံၤအိၣ်ဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါလၢဝဲအါတက့ၢ်န့ၣ် ပကဲလၢ မုၢ်တနံၤအံၤစးထီၣ်ဝဲဒၣ်လံ မုၢ်ဆ့ၣ်လီၤတဘျီ. ဘၣ်ဆၣ်ဒီးပှၤကွဲးလံာ်တဲဝဲဒၣ်လၢ ပှၤယူဒၤဖိသ့ၣ်တဖၣ်န့ၣ် အလုၢ်အလၢ်န့ၣ် မုၢ်တနံၤန့ၣ် အစးထီၣ်ဝဲဒၣ်လၢ မုၢ်ဟါအကတၢၢ်လီၤ. မုၢ်ဟါဝဲန့ၣ် မ့ၢ်ကတၢၢ်တဘျီဃီန့ၣ် အဝဲသ့ၣ်သ့ၣ်ညါလၢ မုၢ်နံၤအသီကစးထီၣ်လီၤ. အဝဲဝဲတၢ် ပြောင်းပြန် ပစးထီၣ်တဘျီဃီလၢမုၢ်ကပီၤဒီးမုၢ်ခံးတဘျီန့ၣ် မၤသး ပသးသမူန့ၣ်မ့ၢ်ကတၢၢ်လံဧါ. ဘၣ်ဆၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်အမုၢ်တနံၤစးထီၣ်န့ၣ် ဖဲတၢ်အၢတၢ်သီအကတၢၢ်, မုၢ်နံၤအၢသီအကတၢၢ်အံၤန့ၣ်န့ၣ် အဝဲသ့ၣ်ဒိးန့ၢ် မုၢ်နံၤအသီတနံၤ, မုၢ်တနံၤဟဲဝဲဒၣ်လီၤ. မုၢ်ဟါန့ၣ်န့ၣ် ကတၢၢ်ကွံာ်ဝဲဒၣ်န့ၣ်လီၤ. ဆူညါအဆၢဖိ 6 တုၤလၢ 8 န့ၣ်န့ၣ် တဲဝဲဒၣ်ယွၤစံးဝဲဒၣ် လၢထံအသးက့ၢ်ပူၤ, မ်မူကပိာ်လိၤကဲထီၣ်, ဒီးနီၤဖးထံဒီးအဆၢန့ၣ်တက့ၢ်. ဒီးယွၤတ့လီၤမူကပိာ်လိၤ, ဒီးနီၤဖးထံလၢမူကပိာ်လိၤအဖီလာ်, ဒီးထံလၢမူကပိာ်လိၤအဖီခိၣ်အဆၢန့ၣ်လီၤ. တၢ်မၤအသးဒ်န့ၣ်လီၤ. မူကပိာ်လိၤန့ၣ် ယွၤယုၢ်ဝဲအမံၤလၢမူခိၣ်ဒီး, မုၢ်ဟါအိၣ်ဒီးမုၢ်ဂီၤ, ဒီးမုၢ်ခံနံၤတနံၤလီၤ. အဃိသတးဒီး ကစၢ်ယွၤအဖိမုၣ်ကစၢ်လီၤတ့လီၤန့ၣ် တၢ်ကပီၤတ့လီၤဝဲဒၣ်လီၤ. တၢ်ကပီၤလၢကနီၤဖးတၢ်ခံးတၢ်နၤ, ဒီးကဒုးကပီၤထီၣ်ပှၤကညီဖိအသူၣ်အသးလၢကအိၣ်မူဝဲ, ကအိၣ်ဒီးတၢ်ကပီၤကထံၣ်ဝဲဒၣ်လၢ တၢ်မ့ၢ်တၢ်တီအဂီၢ် လၢအမ့ၢ်တၢ်ကပီၤန့ၣ်လီၤ. အဃိသတးဒီး ကစၢ်ယွၤတ့လီၤတၢ်ကပီၤနီၤဖး တၢ်ခံးဒီးတၢ်နၤဝံၤန့ၣ်န့ၣ်, အဝဲဒၣ်တ့လီၤထံသ့ၣ်တဖၣ်ဒီးနီၤဖးဝဲဒၣ်လီၤ. အဃိသတးဒီး ကစၢ်ယွၤနီၤဖးထံန့ၣ် လၢညါန့ၣ် ပတဲလၢ ကစၢ်ယွၤအသးအိၣ်လၢထံဖံးခိၣ်မး ကီလၢန့ၣ် ပဃဲၤလၢထံအကမှံၤဖိသ့ၣ်တဖၣ်ကအိၣ်မးဧိၤ, ကအိၣ်ပာ်စၢၤလီၤ. လၢပဃဲၤလၢတၢ်အိၣ်သးတီတဘ့ၣ်ညါအံၤန့ၣ်န့ၣ်, ပဃဲၤလၢထံအကမှံၤဖိသ့ၣ်တဖၣ်ကအိၣ်ဝဲဒၣ်လီၤ. ဘၣ်ဆၣ်ဒီးလၢခံန့ၣ်န့ၣ် ပသ့ၣ်ညါလၢ ကစၢ်ယွၤနီၤဖးထံသ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ယွၤနီၤဖးထံလၢဟီၣ်ခိၣ်, ဒီးထံလၢမူခိၣ်လီၤ. ထံလၢဟီၣ်ခိၣ်န့ၣ်န့ၣ် ကဘ့ၣ်ခီဖျိနီၤဖးဝဲလၢထံကျိ ရ့ၣ်ကီၢ်ပီၣ်လဲၣ်သ့ၣ်တဖၣ်လၢထံသ့ၣ်တဖၣ်န့ၣ် ဘၣ်အိၣ်က့ၤဝဲလၢအလီၢ်ကျဲဒၣ်ဝဲလီၤ. တအိၣ်တဘျီဃီလူၤဘၢဟီၣ်ခိၣ်ဒီတဘ့ၣ်ညါ တဘျီဃီတၢ်ဟးဂူာ်ဟးဂီၤတမ့ၢ်, ကစၢ်ယွၤဆိးက့ၤ, ဒ်သိးပှၤကညီအိၣ်မူကသ့အဂီၢ်န့ၣ်န့ၣ် ကစၢ်ယွၤ ပဃဲၤလၢနီၤဖးက့ၤထံသ့ၣ်တဖၣ်လၢကယွၤလီၤဝဲလၢ ထံကျိ ရ့ၣ်ကီၢ်ပီၣ်လဲၣ်န့ၣ်လီၤ. ထံလၢမူခိၣ်အီၤန့ၣ်န့ၣ် ကစၢ်ယွၤနီၤဖးထိန်းတကးအီၤလၢတၢ်အၢၣ်လီၤ. အဃိသတးဒီး ပသ့ၣ်ညါလၢတၢ်မံစုန့ၣ်ဟဲလီၤလၢတၢ်အၢၣ်လီၤ. အဃိသတးဒီး ပသ့ၣ်ညါလၢ မုၢ်ခံနံၤတနံၤန့ၣ်န့ၣ် ကစၢ်ယွၤနီၤဖး ထံလၢမူခိၣ်ဒီးထံလၢဟီၣ်ခိၣ်, အဃိသတးဒီး ထံလၢဟီၣ်ခိၣ်သ့ၣ်တဖၣ်န့ၣ် တဒုးဘၢလၢၤဘၣ်ဟီၣ်ခိၣ်လၢၤဘၣ်ဒီး ပှၤကညီဖိကဆီလီၤသးန့ၣ် ဟီၣ်ခိၣ်န့ၣ်န့ၣ် ကအိၣ်ထီၣ်ဝဲဒၣ်ခီဖျိလၢ ထံဘၣ်တၢ်ကၢၤတံၢ်ဃာ်အီၤ ဘၣ်တၢ်နီၤဖးအီၤလီၤ. ဒ်န့ၣ်အသိးန့ၣ် ဒ်သိးတၢ်သုတစူၤလီၤတဆံးလၢ ပှၤကညီသုတဘၣ်စီၣ်ထံလုၢ်ဘၢအဂီၢ်န့ၣ်န့ၣ် ကစၢ်ယွၤနီၤဖးက့ၤထံထိန်းက့ၤဝဲလၢတၢ်အၢၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပကွၢ်ကဒါက့ၤလၢညါန့ၣ် ပဆိကမိၣ် မိၢ်အီၤလၢမ့ၢ်ယွၤ အီၤလၢမိၢ်အီၤလၢယွၤဒီး တအါယွၤဒီး ဒ်သိးကယွၤဝဲလၢအဆၢကတီၢ်ဝဲ ဒ်တယွၤဝဲလီၤစိၤလီၤထီအဂီၢ်န့ၣ် ကစၢ်ယွၤန့ၣ် ကျဲၤတံၢ်ဃာ်ဝဲ ထိန်းတံၢ်ဃာ်ဝဲ သ့သ့ဘၣ်ဘၣ်လီၤ. ထံယွၤလီၤန့ၣ် ဝဲပလဲၤဒီန့ၢ်ဧါ, ပကူၣ်လိာ်ဒီတန့ၢ်, ဘၣ်ဆၣ်န့ၣ် ကစၢ်ယွၤထိန်းတံၢ်ဃာ်လၢ အတၢ်ကူၣ်သ့သ့ၣ်ညါလၢတၢ်အၢၣ်သ့ၣ်တဖၣ်ဒ် ထံသုတယွၤလီၤတဆံးလၢ တလီၤစီၤဒီးလုၢ်ဘၢပှၤကညီတဂ့ၤအဂီၢ်န့ၣ်လီၤ. အဃိသတးဒီး ပသ့ၣ်ညါလၢကစၢ်ယွၤတ့လီၤ တၢ်လွံၢ်မံၤလၢ 10 သီအတီၢ်ပူၤ တၢ်ကပီၤဒီးတၢ်ခံး, ခံခါတခါန့ၣ် ထံလၢအိၣ်လၢမူခိၣ် ဒီးထံလၢအိၣ်လၢဟီၣ်ခိၣ်, ဒ်သိးပှၤကညီဖိသ့ၣ်တဖၣ် ကအိၣ်ဝဲလၢဟီၣ်ခိၣ်တဖျၢၣ်အံၤ ကသ့အဂီၢ်န့ၣ်လီၤ. အဃိသတးဒီးတၢ်အံၤန့ၣ် ဒုးသ့ၣ်နီၣ်ပှၤလၢ ပှၤကညီဖိသ့ၣ်တဖၣ်န့ၣ် မ့ၢ်ဒၣ်တၢ်ဘၣ်တ့လီၤ. မ့မ့ၢ်ကစၢ်ယွၤန့ၣ်မ့ၢ်တၢ်ဘၣ်တ့ကစၢ်လီၤ. ကိုယ်လုပ်ချင်တိုင်း လုပ်လို့မရဘူး. ဘုရားသခင် အခွင့်မပေးရင် ဘာမှလုပ်လို့မရဘူး. အဂ့ၢ်ဒ်လဲၣ်န့ၣ် ပကဲထီၣ်ဒၣ်လၢကစၢ်ယွၤအဃိသတးဒီး ပကဘၣ်အိၣ်မူဒၣ်ဒ်ကစၢ်ယွၤ တၢ်ဘၣ်တ့ကစၢ်တဂၤ အတၢ်ပာ်လီၤပှၤသုးကျဲၤတၢ်န့ၣ်လီၤ. မုၢ်သၢနံၤတနံၤ, မုၢ်သၢတနံၤတနံၤန့ၣ် ကစၢ်ယွၤတ့လီၤတၢ်န့ၣ် တၢ်ပာ်ဖျါလၢအဆၢဖိ 10, 12, 13 လီၤ. ဒီးခိန့ၣ်ယွၤယုၢ်ဝဲအမံၤလၢဟီၣ်ခိၣ်ဒီး ထံအိၣ်ဖှိၣ်န့ၣ်ယုၢ်ဝဲအမံၤလၢပီၣ်လဲၣ်ဒီး ယွၤထံၣ်ဝဲလၢအဂ့ၤလီၤ. ဖိမုၣ်ကပတဲမ့ၢ်နီၤ ထံဒ်န့ၣ်န့ၣ် ပြန်ကၢၤတံၢ်ဃာ်ဝဲ, ပြန်ကၢၤတံၢ်ဃာ်ဝဲ ဒ်သိးဟီၣ်ခိၣ်ကဟဲဖျါလီၤဒီး ပှၤကညီသ့ၣ်တဖၣ်န့ၣ် ဒ်သိးထံတလုၢ်ဘၢမၤနၢၤအီၤန့ၣ်န့ၣ် ကစၢ်ယွၤတ့လီၤဟီၣ်ခိၣ် ဒီးထံအိၣ်လီၢ်န့ၣ်ကဲလီၤပီၣ်လဲၣ်သ့ၣ်တဖၣ်လီၤ. တၢ်တ့လီၤကျဲၤလီၤ တၢ်တ့လီၤကျဲၤလီၤဟီၣ်ခိၣ်အံၤန့ၣ် လဲၤကဒီးဝဲလီၤ. ခဲအံၤထံတဘၣ်တၢ်ဟ့ၣ်အခွဲးယာ်လၢကလုၢ်ဘၢဟီၣ်ခိၣ်လၢၤဘၣ်, ဒီးတလုၢ်ဘၢတမၤတံာ်တာ်ပှၤကညီလၢၤဘၣ်. ဖဲဟီၣ်ခိၣ်အံၤအိၣ်ထီၣ်န့ၣ် တၢ်မနုၤအိၣ်ထီၣ်လဲၣ်, တၢ်မုာ် တၢ်ဘိအိၣ်ထီၣ်ဝဲလီၤ. ဖဲထံအိၣ်ကတီၢ်န့ၣ်န့ၣ် ထဲဖဲထံအိၣ်ထဲထံကတီၢ်န့ၣ် ပတထံၣ်ဘၣ်တၢ်မုၢ်တၢ်ဘိ, တၢ်မုၢ်တၢ်ဘိအသဘောသဘာဝန့ၣ် ဘၣ်ဆီလီၤအသးလၢဟီၣ်ခိၣ်, အဃိသတးဒီး ဖဲပဃဲၤလၢ ကစၢ်ယွၤနီၤဖး တုၤအိၣ်ထီၣ်ဟီၣ်ခိၣ်ဒီး နီၤဖးထံန့ၣ်န့ၣ် ဟီၣ်ခိၣ်အိၣ်ထီၣ်အဃိ တၢ်မုၢ်တၢ်ဘိသ့ၣ်တဖၣ်မဲထီၣ်ဝဲလီၤ. အဆၢဖိ 10, 13 န့ၣ်, ဒီးဟီၣ်ခိၣ်ဒုးမဲထီၣ်နီၣ်ဧိၤမံၤဧိၤ, ဘုဧိၤဟုလၢအသးဝဲလၢဘုသၣ်, သ့ၣ်ဧိၤဝၣ်ဧိၤလၢအတၤသၣ်, ဒ်အကလုာ်အသိးလၢအချံအိၣ်လၢအပူၤလီၤ. ဒီးယွၤထံၣ်ဝဲလၢအဂ့ၤလီၤ. ဒီးမုၢ်ဟါအိၣ်ဒီးမုၢ်ဂီၤအိၣ်ဝဲမုၢ်သၢနံၤတနံၤလီၤ. ကစၢ်ယွၤတ့လီၤတၢ်န့ၣ်န့ၣ်, ကစၢ်ယွၤတ့လီၤတၢ်ဒီး တၢ်မုၢ်တၢ်ဘိသ့ၣ်တဖၣ် ကမဲထီၣ်သၣ်ထီၣ် ကမဲထီၣ်သၣ်ထီၣ် အဂီၢ်န့ၣ်န့ၣ် ကစၢ်ယွၤတ့လီၤတၢ်န့ၣ်န့ၣ်, တတ့လီၤတၢ်လၢအချံတအိၣ်, တ့လီၤတၢ်လၢအိၣ်လၢအချံလီၤ. အိၣ်ဒၣ်ပှၤကညီဒီးလီၢ်သ့အသးလၢ အတ့လီၤတၢ်န့ၣ် အခီန့ၣ်န့ၣ် ဒ်သိးပ speed တၢ်န့ၣ် seedless, ပှၤကညီဒီးကၢၢ်လီၤ. ကဘၣ်အီၣ်စၢ်ကဘၣ် ပကဲလၢထူၣ်ပျဲၢ်လီၤ တၢ်အချံန့ၣ်ကၢၢ်ဒီး ဘၣ်ဘၣ်မၤလၢဒီးအီၣ်ဒီးယုၢ်ဒီတဖျၢၣ်ညါ, ဒီးပှၤကွဲးတၢ်တဂၤန့ၣ် တၢ်အသးလၢအချံအိၣ်ဒီးအချံတအိၣ်န့ၣ်န့ၣ် တၢ်အသးလၢအချံန့ၣ် ဂ့ၤလၢတၢ်အိၣ်ဆူၣ်အိၣ်ချ့အါန့ၢ်ဒံးတၢ်အသးလၢအချံတအိၣ်လီၤ. တၢ်အသးလၢအချံတအိၣ်န့ၣ် resistance မရှိဘူး. တၢ်အသးလၢအချံန့ၣ်အိၣ်ဒီးတၢ်ဒီသဒါ လၢလၢပှဲၤပှဲၤလီၤ. အဃိသတးဒီး ပှၤကညီန့ၣ် လီၤတံၢ်လီၤဆဲးဒီးမၤဝဲဒီး ပကဲလၢတၢ်ဒဲးဘးလုၢ်လီၤ ဖဲလဲၣ်ပူၤလဲၣ်န့ၣ်န့ၣ် ပသ့ၣ်ညါလၢကစၢ်ယွၤတ့လီၤတၢ်, တ့လီၤတၢ်ကပီၤ, တၢ်ကပီၤအိၣ်ထီၣ်ဝဲဒီးထံသ့ၣ်တဖၣ်န့ၣ် နီၤဖးဝဲဒီးဒုးအိၣ်ထီၣ်ဟီၣ်ခိၣ်, မ့ၢ်လၢဟီၣ်ခိၣ်အဃိသတးဒီး တၢ်မုၢ်တၢ်ဘိမဲထီၣ်သၣ်ထီၣ် လၢပှၤကညီအဂီၢ်လီၤ. ပှၤကညီကအီၣ်ဘၣ်အီဘၣ်အဂီၢ်လီၤ. တ့လီၤဝဲသ့ၣ်ဧိၤဝၣ်ဧိၤဘုဧိၤဟုဧိၤ, တ့လီၤဝဲတၢ်သၣ်အကလုာ်ကလုာ်လၢအိၣ်လၢအချံလီၤ. အချံစံးတၢ်န့ၣ် ကဘၣ်မဲထီၣ်ကဒီး မဲထီၣ်ကဒီး, ကစၢ်ယွၤကျဲလီၤတၢ် ပကဲလၢယၤသဲးပၣ်လၢပှၤကညီကအီၣ်ဘၣ်အီဘၣ်အဂီၢ်လီၤ. အဃိသတးဒီး ပှၤကွဲးဒၣ်တဲဝဲလၢတၢ်မုၢ်တၢ်ဘိအိၣ်ထီၣ်ဝဲအကလုာ်ကလုာ်လီၤ. တၢ်အံၤမ့ၢ်ဒၣ်တၢ်ကတဲာ်ကတီၤတၢ်လၢပှၤကညီဖိတဖၣ် ကအိၣ်ဝဲဆိးဝဲ, ကအီၣ်ဝဲအီဝဲ လၢတၢ်သၣ်သ့ၣ်တဖၣ်, တၢ်မုၢ်တၢ်ဘိသ့ၣ်တဖၣ်လၢကကဲထီၣ်တၢ်မၤစၢၤလၢဒ်သိးအဝဲသ့ၣ် ကအိၣ်မူသးဝးဝဲဒၣ်အဂီၢ်လီၤ. ယွၤဒုးအိၣ်ထီၣ်အတၢ်သၣ်လၢ ကဘၣ်သူထီၣ်သၣ်ထီၣ်ဒ်သိး ပှၤကညီဖိတဖၣ်ကအီၣ်ဘၣ်အီဘၣ်လီၤ. ဒ်သိးပှၤကညီဖိကအီၣ်ဘၣ်အီဘၣ်အဂီၢ်န့ၣ် ကစၢ်ယွၤ ပာ်လီၤတၢ်မုၢ်တၢ်ဘိဒီးဒုးသၣ်ထီၣ်ဝဲန့ၣ် ပာ်ဝဲအချံန့ၣ် အခီပညီန့ၣ် အချံဝဲန့ၣ်မံမဲထီၣ်ဒီး ပှၤကညီကဆဲးအီၣ်ဧါလီၤ. Generation to generation. အခီပညီန့ၣ် ကစၢ်ယွၤတ့လီၤတၢ်န့ၣ်အိၣ်ဒီး တၢ်မဲထီၣ်သၣ်ထီၣ် အါထီၣ်ဂီၢ်ထီၣ်လီၤ. အဃိသတးဒီး God makes plant life that is capable of reproduction. တၢ်လၢကစၢ်ယွၤတ့လီၤတၢ်လၢအိၣ်ဒီးအသးသ့ၣ်တဖၣ်န့ၣ် အိၣ်ဒီးအစိကမီၤလၢကအါထီၣ်ဒိၣ်ထီၣ်ထီထီၣ်ဝဲဒၣ်န့ၣ်လီၤ. အဆၢဖိဆူညါတတီၤန့ၣ်မ့ၢ်ဝဲဒၣ် ကစၢ်ယွၤတ့လီၤမုၢ်လွံၢ်နံၤတနံၤလီၤ. အဆၢဖိ 14, 16, ဒီးယွၤစံးဝဲဒၣ်, ဒ်သိးကနီၤဖးနံၤဒီးနၤဒီး မ်တၢ်ကပီၤအဖျၢၣ်တဖၣ်ကဲထီၣ်လၢမူကပိာ်လိၤန့ၣ်တက့ၢ်. ဒီးမ်အအိၣ်လၢတၢ်ပနီၣ်အဂီၢ်, ဒီးလၢတၢ်အမုၢ်အလါအဂီၢ်, ဒီးလၢမုၢ်နံၤအဂီၢ်, ဒီးလၢနံၣ်ဧိၤလါဧိၤအဂီၢ်တက့ၢ်. ဒီးမ်အအိၣ်လၢမူကပိာ်လိၤလၢတၢ်ကပီၤအဂီၢ်, ဒ်သိးအကကပီၤလၢဟီၣ်ခိၣ်ချၢတက့ၢ်. ဒီးမုၢ်ဟါဒီးမုၢ်ဂီၤ, ဒီးမုၢ်လွံၢ်နံၤတနံၤလီၤ. မုၢ်လွံၢ်နံၤတနံၤန့ၣ် ကစၢ်ယွၤဒုးအိၣ်ထီၣ် days and nights and seasons and months မ့ၢ်ကီးန့ၣ်, ဒ်သိးပှၤကညီကအိၣ်မူကအိၣ်ဝဲဒၣ်တနံၤ, တစဲးကီး, တမံးနံး, တနၣ်ရံၣ်, တသီ, တနွံ, တလါ, 2 လါ, 3 လါ, ဝံၤဒီးတနံၣ် 10 နံၣ်, ဝံၤဒီးပဃဲၤလၢ တၢ်ယီၤခါ, တၢ်စူၤခါ, တၢ်ကိၢ်ခါ အဂီၢ်န့ၣ်န့ၣ် ကစၢ်ယွၤနီၤဖးမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. မ့ၢ်အဃိသတးဒီး မုၢ်နံၤမုၢ်သီသ့ၣ်တဖၣ်န့ၣ် အိၣ်ဒၣ်အတၢ်တမံၤပူၤ, မ့ၢ်လၢကစၢ်ယွၤတ့လီၤပှၤကညီသ့ၣ်တဖၣ်လၢကအိၣ်မူဝဲလီၤ. နွံရာသီမှာ အိုက်တယ်ကွာ, မိုးရာသီလည်း မိုးရွာချပြီးတော့ ပှၤကညီဒီးသူၣ်ခုသးခု, မိုးရွာပြီးတော့ မိုးက အေးတော့ အေးတယ်ကွာ, ဒါပေမဲ့ စိုစွတ်တယ်, မၤဝဲလၢတၢ်ခုၣ်ဘိ, ဒ်သိးပှၤကညီကအိၣ်မူဝဲအဂီၢ်, နီၤဖးဝဲနံၣ်ဧိၤလါဧိၤ ဒီး season သ့ၣ်တဖၣ် လၢပှၤကညီအဂီၢ်လီၤ. အဃိသတးဒီး ပှၤကွဲးဒၣ်တဲဝဲဒ်အံၤ, မူခိၣ်ကဝီၤအတၢ် အတၢ်သိၣ်တၢ်သီအလုၢ်အလၢ် astrophysics ဒီးတမ့ၢ်ဘၣ်လၢတၢ်နဲၣ်ကျဲလၢပှၤကလဲၤထီၣ်လၢမူကပိာ်လၢၤဘၣ်. အဃိန့ၣ် ကစၢ်ယွၤတ့လီၤစဲကၠၣ်ဝလၣ်သ့ၣ်တဖၣ်အံၤဒ်န့ၣ် မ့ၢ်ဒၣ်လၢ ပဃဲလၢကစၢ်ယွၤအတၢ်ဘၣ်သးလၢကွၢ်တၢ်လၢပှၤကညီဖိသ့ၣ်တဖၣ်အဂီၢ်လီၤ. တမ့ၢ်လၢပှၤကညီဖိသ့ၣ်တဖၣ်ကဒွးနံၣ်ဧိၤလါဧိၤဒ်န့ၣ်စ့ၢ်ဘၣ်နီၤ. ခီန့ၣ်န့ၣ် ပဃဲလၢ astrology ပဃဲလၢနက္ခဗေဒ နကွၢ်တဘျီဃီန့ၣ် နစုပူၤန့ၣ် အတိၢ်မ့ၢ်အိၣ်ဒ်န့ၣ် နကဘၣ်မ့ၢ်တၢ်ဒ်န့ၣ်ဒ်န့ၣ်, ပှၤကညီသ့ၣ်တဖၣ်န့ၣ်န့ၣ် ကစၢ်ယွၤတ့လီၤအီအိၣ်ဒီးအခီပညီ လၢအဝဲသ့ၣ် ဒ်သိးအိၣ်ဝဲကသ့အဂီၢ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်အိၣ်ထီၣ်ဝဲဒၣ်လီၤ. တမ့ၢ်လၢတၢ်သ့ၣ်တဖၣ်အံၤအိၣ်ထီၣ်ဝဲအဃိ ပှၤကညီကမူဝဲသ့သ့ဘၣ်ဘၣ်ဘၣ်. ပှၤကညီကမူဝဲသ့သ့ဘၣ်အဃိန့ၣ် ပှၤတနီၤန့ၣ် တၢ်ကီတၢ်ခဲမ့ၢ်အိၣ်တဘျီ လဲၤဃ့ၢ်ဆူဘ့ၣ်ဒ့ၣ်စ့ၢ် ကစၢ်ယွၤတ့လီၤတၢ်ဘၣ်တ့န့ၣ်အိၣ်ဒီးအခီပညီန့ၣ် ပအၢၣ်လီၤ. ဘၣ်ဆၣ်ဒီးဒ်သိးပှၤကညီကမူဝဲန့ၣ် တဘၣ်သန့ၤအသးလၢဘ့ၣ်ဒ့ၣ်, ကဘၣ်သန့ၤအသးလၢတၢ်ဘၣ်တ့ကစၢ်န့ၣ်လီၤ. အဃိသတးဒီးကစၢ်ယွၤတ့လီၤတၢ်န့ၣ် တမ့ၢ်လၢပှၤကညီဖိကကူၣ်ဘၣ်ကူၣ်သ့တဘျီဃီ ကထိၣ်ဒွးအတၢ်အိၣ်မူ ကသန့ၤအသးဒၣ်လၢအတၢ်သ့ၣ်ညါနၢ်ပၢၢ်တမ့ၢ်ဘၣ်. ယသူကွၢ်ဘူးဘိစီဘၣ်နီၤ, ယကဲဘိစီ ဘၣ်မနုၤအဃိ တဲဘၤဘူလိၣ်လီၤပှီၢ်လဲၣ်. ကစၢ်ယွၤတ့လီၤပှၤကညီဒီး ပှၤကညီဒုးဒိၣ်ထီၣ်ထီထီၣ်ဘၣ်, လၢဘၣ်မနုၤအဃိဘၣ် ပဃဲလၢ ဘၣ်မၤလီၤပှီၢ်ဒီးပှၤကညီန့ၣ် လီၤမုၢ်လီၤဖးလဲၣ်န့ၣ် အဝဲတဲဝဲဒၣ်လၢ ပှၤကညီဒ်န့ၣ်န့ၣ် အဝဲသ့ၣ်စုလီၢ်စုလီၢ်သးဒီးအတၢ်ကူၣ်ဘၣ်ကူၣ်သ့န့ၣ်န့ၣ် ပဃဲလၢအါထီၣ်ဒီး အလီၤဘၣ်, အလီၤဘၣ်အိၣ်ဝဲဒၣ်လၢ အဲၣ်ဒိးကဲထီၣ်တၢ်ခဲလၢာ် အဲၣ်ဒိးသ့ၣ်ညါတၢ်ခဲလၢာ်အဃိန့ၣ် အဝဲသ့ၣ်ဘှီလီၤတၢ်ဘၤဘူလိၣ်တဆီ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  ဒီးအဝဲသ့ၣ်ဃဲလၢမံထီလ့ၣ် အဝဲသ့ၣ်ကွၢ်ဘၣ်မုၢ်လါဆိၣ်ဆၣ်ဒီး ဒွးဝဲသ့လီၤ. ပှၤကညီတဂၤအံၤ နကဘၣ်မနုၤလဲၣ်န့ၣ် ကွၢ်ဆၣ်တဖျၢၣ်ဒီးဒွးဝဲ. ပှၤကညီတဂၤအံၤ ကဘၣ်အိၣ်မူဒ်လဲၣ် အသးသမူကထီထဲလဲၣ်န့ၣ် ကွၢ်ဆၣ်ဒီးဒွးဝဲ. အဃိသတးဒီး လၢခံန့ၣ် အဝဲသ့ၣ်ကွၢ်ဆၣ်ဝဲန့ၣ် မံသ့မံဘၣ်န့ၣ်န့ၣ် အဝဲသ့ၣ်အသးပူၤန့ၣ် ကစၢ်ယွၤန့ၣ် တအိၣ်လၢၤဘၣ်ဒီး ကဟးဂူာ်ဟးဂီၤအဃိန့ၣ် ကစၢ်ယွၤမၤလီၤဖးကွံာ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးအဝဲသ့ၣ်တနၢ်ပၢၢ်လၢၤအသးဒီး တဲက့ၤတဂၤလၢတဂၤတနၢ်ပၢၢ်ဒီး ပဃဲလၢတၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်လီၤ. အဃိသတးဒီး ပသ့ၣ်ညါလၢကစၢ်ယွၤတ့လီၤနီၤဖး မုၢ်လါသ့ၣ်တဖၣ်, တ့လီၤမူကပိာ်လိၤသ့ၣ်တဖၣ်, ဒ်သိးနံၣ်ဧိၤလါဧိၤအတၢ်အိၣ်သး ဘၣ်မနုၤအဃိနံၣ်ဧိၤလါ ပဃဲလၢ season သ့ၣ်တဖၣ်အိၣ်ထီၣ်န့ၣ်န့ၣ် မ့ၢ်လၢကစၢ်ယွၤတ့လီၤ ပဃဲလၢ တ့လီၤဝဲမုၢ်လါဆၣ်သ့ၣ်တဖၣ်အဃိလီၤ. ဘၣ်မနုၤအဃိလဲၣ် ပတဲဒ်လဲၣ်န့ၣ်န့ၣ် ယကွၢ်ဒီး ယဆိကမိၣ်က့ၤတဆီတဆီဒီး ယအီၣ်လီၤ Facebook, ယအီၣ်လီၤ YouTube လၢ ဘၣ်ဃးဒီး မုၢ်အိၣ်ဖဲအံၤ, ဒီးပဃဲလၢ ဂြိၢ်သ့ၣ်တဖၣ်အိၣ်တဖျၢၣ်တဖျၢၣ်, ဟီၣ်ခိၣ်န့ၣ် the third planet, ဒီးလၢခံန့ၣ်အိၣ်ဝဲတဆီတဆီလီၤ. အဝဲသ့ၣ်န့ၣ် တရံးမုၢ်, တရံးမုၢ်, ဒီးအဝဲသ့ၣ်အတၢ်ယံာ်တၢ်ယံာ်အဖီခိၣ်န့ၣ် distance, different of their distance န့ၣ်န့ၣ် တၢ်အိၣ်သးလီၤဆီလီၤ. အဃိသတးဒီးဖဲအံၤန့ၣ်န့ၣ် တၢ်တဲဝဲဒၣ်လၢ လၢမုၢ်အဘူးကတၢၢ်န့ၣ်, လၢမုၢ်အဘူးကတၢၢ်န့ၣ် မ့ၢ်ဝဲဒၣ် Mercury. Mercury ဝဲန့ၣ် ဒ်သိး Mercury ဝဲန့ၣ်န့ၣ် ကတရံးမုၢ်ဝဲန့ၣ်န့ၣ် တဂီၤအဂီၢ်န့ၣ် ယံာ်ဒၣ် 88 သီလီၤ. ယံာ်ဒၣ် 88 သီလီၤ. ဒီးအဝဲမ့ၢ်လၢအဘူးလၢမုၢ်အဃိန့ၣ်န့ၣ် အတၢ်ကိၢ်အိၣ်ဝဲဒၣ် 430 degree. မ့ၢ်အိၣ် 110 တဘျီအိၣ် ပကပၢၤယွၤ ပကစးဘၣ်ပသးလီၤ. စ့စၢ်ပမံ ပှၤကညီကစၢ်ယွၤမံတ့လီၤလၢ Mercury န့ၣ် မတၤတအိၣ်မူ ပှၤကဲလီၤညၣ်ဃ့ညၣ်ဃၣ်လဲၣ်, 430 degree. အဃိန့ၣ် ကစၢ်ယွၤတ့လီၤခီၣ်တံၢ်ဃာ် Mercury 430 degree. လၢခံကစၢ်ယွၤပာ်လီၤ Venus, အဝဲန့ၣ်န့ၣ် ဒ်ကတရံးမုၢ်ဝဲန့ၣ်န့ၣ် ယံာ်ဝဲ 225 နံၣ် စံးဒၣ်န့ၣ်န့ၣ် တော်တော်လေးဝေးသွားတယ်, တော်တော်လေးဝေးသွားတယ်, အပူရှိန်လည်း တော်တော်လေးဝေးသွားတယ်. အဝဲန့ၣ်ဒၣ်လဲာ်န့ၣ် Venus န့ၣ်န့ၣ် အတၢ်အပူချိန်အိၣ်ဝဲ 471. Mercury န့ၣ် ဘူးလၢ ပဃဲၤလၢ မုၢ်သနာ်က့န့ၣ်အိၣ်ဒၣ် 430 လီၤ. ဘၣ်မနုၤလဲၣ်န့ၣ် Mercury န့ၣ် ဃဲဝဲ မ့ၢ် planet လၢအခုၣ်ကတၢၢ်လီၤ. အဃိန့ၣ် ပာ်တ့ၢ်ကါ ရေခဲတုံး ဖဲန့ၣ်, ဝံဒၣ်မးဆီလီၤဝဲလၢ Venus, ဆီယံာ်လီၤဝဲ, ဒီးမ့ၢ် Venus ဝဲန့ၣ်န့ၣ်, အဝဲန့ၣ်န့ၣ် တအိၣ်ဒီး atmosphere ခီန့ၣ်န့ၣ် ပကဲလၢ ပကကဲဒ်လဲၣ်, တၢ်အကမှံသ့ၣ်တဖၣ်, တၢ်အကမှံသ့ၣ်တဖၣ်လၢ အဒီသဒၣ်အီၤတအိၣ်, တအိၣ်အဃိသတးဒီး အဝဲမ့ၢ်အိၣ်ယံၤလီၤသနာ်က့န့ၣ်န့ၣ် မ့ၢ်လၢတၢ်ဒီသဒၣ်အီၤတအိၣ်ဘၣ်အဃိသတးဒီး အပူၤချိန်အိၣ်ဝဲ 471 degree ဒီးသၢပျၢၤတပျၢၤန့ၣ် မ့ၢ်ဝဲဒၣ် ဟီၣ်ခိၣ်လီၤ. ကစၢ်ယွၤဒီးဘၣ်မနုၤဃိဘၣ်ပာ်သၢပျၢၤတပျၢၤဒၣ် မ့ၢ်ပာ်ဝဲလၢခါယံၤယံၤ ကဖျါလီၤ. ဒီးဟီၣ်ခိၣ်န့ၣ်န့ၣ် ကစၢ်ယွၤပာ်အီၤလၢသၢပျၢၤတပျၢၤလၢအစီၤစုၤဒီးမုၢ်, အဃိသတးဒီးအဝဲလၢမုၢ်န့ၣ် ဒ်သိးမုၢ်ဝဲန့ၣ်န့ၣ် ကတရံးဝဲအဂီၢ်န့ၣ်န့ၣ် ယံာ်ဝဲထဲလဲၣ်န့ၣ် အပတ်လမ်းဝဲန့ၣ်န့ၣ် ယံာ်ဝဲ 365 နံၣ်, ယံာ်ဝဲ 365 နံၣ် ဒီးအဝဲအိၣ်ဒီး atmosphere လၢဖိမုၣ်ကပကဲလၢ ထံအလုၢ်ဖိသ့ၣ်တဖၣ် မူခိၣ်, ပကဲလၢမူကပိာ်လိၤသ့ၣ်တဖၣ် အံၤန့ၣ် ဒီသဒၣ်အီၤ, ပကိးလၢ ultraviolet သ့အီၤလီၤ. ကစၢ်ယွၤဒီသဒၣ်ဒံးဂၤတံၢ်တံၢ်ကၢ်ကၢ်လီၤ. ပာ်ဒံးဂၤဝဲ ဘုလၢမုၢ် မ့ၢ်သၢပျၢၤတပျၢၤ, ဘၣ်ဆၣ်ဒီးဒီသဒၣ်ဒံးဂၤဝဲလၢယိၤ 10 ပျၢၤလၢ ယိၤလၢအဘူးကတၢၢ်လၢ ရေခဲတုံး ယိၤ, ဒီး 40 န့ၣ်န့ၣ် ယိၤလၢအိၣ်ဒီး atmosphere လၢ ကီန့ၣ်တၢ်ကကးကွဲးအီၤတအိၣ်လၢဆူၣ်ဒံးဂၤတၢ်အကိၢ်ဒီး ဝံၤဒီးပာ်လီၤ ဟီၣ်ခိၣ်လၢအိၣ်ဒီးတၢ်ဒီသဒၣ်အီၤန့ၣ် ဟီၣ်ခိၣ်န့ၣ်န့ၣ် အ degree န့ၣ် ပုံမှန် န့ၣ် အိၣ်ဝဲဒၣ် 16 degree လီၤ. 16 degree အဃိန့ၣ် ပှၤကညီန့ၣ် ပမ့ၢ်အိၣ်လၢ aircon ပပာ်ဖဲ 16 ဖဲန့ၣ် ပအိၣ်မုာ်မးမုာ်လီၤ. အါလံ ပကပၢၤထီၣ်လီၤ. အဃိသတးဒီးအဝဲန့ၣ် ကစၢ်ယွၤဆဲးဒံးဂၤတၢ်လီၤ. ဆူညါတပျၢၤန့ၣ်န့ၣ် မ့ၢ်ဝဲဒၣ် Mars, Mars န့ၣ်န့ၣ် အဝဲယံၤလီၤလၢမုၢ်, ဒီးအဝဲဒၣ်မ့ၢ်တရံးမုၢ်န့ၣ်န့ၣ် ယံာ်ဝဲ 686 သီလီၤ. နဆါ မ့ၢ်လၢအဘၣ်တရံးဝဲ 686 သီ 20 ဆါအဃိန့ၣ် ယံၤန့ၣ် ဟီၣ်ခိၣ် ဒီးမုၢ် 20 ဆါလီၤ. ဒီးအဝဲန့ၣ်အိၣ်ဒီး thin atmosphere အဝဲန့ၣ်ဒုးအိၣ်ဒီး ပကဲလၢအတၢ်ကဒၢဖိ အတၢ်ဒၢဖိအိၣ်ဝဲလီၤ. ဘၣ်ဆၣ်ဒီး လၢ Mars န့ၣ် အဝဲအတၢ်ကိၢ်အ temperature န့ၣ် minus 60, minus 60 အဃိသတးဒီးကစၢ်ယွၤမ့ၢ်ပာ်ဆိးဘၣ်န့ၣ်န့ၣ် minus 60 န့ၣ် အိၣ်သးကွၢ်အီၤ. အဃိသတးဒီးပကွၢ်က့ၤတၢ်တဆီတဆီန့ၣ်န့ၣ် ယိၤသ့ၣ်တဖၣ်အတၢ်အိၣ်သးအံၤန့ၣ်န့ၣ် excellent designer လီၤ. ကစၢ်ယွၤတ့လီၤတၢ်လၢပှၤကညီအိၣ်ဝဲကသ့, ပှၤကညီအိၣ်ဝဲကဘၣ်န့ၣ် ရဲၣ်လီၤဝဲ တၢ်ဒီသဒၣ်အီၤအမျိုးမျိုးလီၤ. ဒီသဒၣ်ဝဲလၢ Mercury, ဒီသဒၣ်လၢ Venus, ဝံၤဒီးမၤယံၤလီၤဝဲ မၤယံၤလီၤဝဲ, မ့ၢ်ယံၤကဲၣ်ဆိးန့ၣ်န့ၣ် ပှၤကညီအိၣ်တသ့ဘၣ်. အဃိသတးဒီးပကဖျးဃဲၤလၢ Mars န့ၣ် အိၣ်လၢဟီၣ်ခိၣ်အချၢ, အဃိသတးဒီးအဝဲန့ၣ်န့ၣ် အ degree အိၣ် minus 60, Jupiter ယံၤလီၤ အိၣ်ဝဲဒၣ် minus 110 degree, Saturn ယံၤလီၤဝဲဒၣ်ဒီး အဝဲန့ၣ်န့ၣ်အိၣ် minus 140 degree, ဒီး Uranus ယံၤလီၤဝဲဒၣ်ဒီး အဝဲဒၣ်န့ၣ်န့ၣ် အ minus အိၣ်ဝဲ 200 degree, Neptune အဝဲဒၣ် အ minus အိၣ်ဝဲဒၣ် ပဃဲၤလၢ 200, ဒီးဖုမုၢ်ကၢၢ်န့ၣ် Uranus န့ၣ် 195 minus, ဒီး Pluto န့ၣ် အယံၤကတၢၢ်လီၤ. ဘၣ်ဆၣ်န့ၣ်န့ၣ် တၢ်တဲဝဲဒၣ်လၢ Pluto န့ၣ် တၢ်တပာ်အီၤဒ်သိးယိၤဘၣ်ဒီး အဝဲဒၣ်ပဃဲၤလၢကမ့ၢ်ဒၣ် ယိၤသ့ၣ်ယိၤသ့လံဘၣ်နီၤ. အဃိဘၣ်ဆၣ်န့ၣ်န့ၣ် အဝဲဒၣ်န့ၣ်န့ၣ် ပဃဲၤလၢအ temperature အိၣ်ဝဲ minus 218 လီၤ. အဃိသတးဒီးပကွၢ်ကဒါက့ၤကစၢ်ယွၤတ့လီၤတၢ်န့ၣ် လီၤကမၢကမၣ်, ဒ်သိးပှၤကညီဖိကအိၣ်ဝဲသ့ၣ်န့ၣ် နီၤဖးဝဲတၢ်ခံးဒီးတၢ်ကပီၤ, ဒ်သိးပှၤကညီဖိဆီလီၤသးကသ့အဂီၢ်န့ၣ်န့ၣ် တ့လီၤပနီၤဖးထံလၢဟီၣ်ခိၣ်, ထံဝဲဒၣ်လဲာ်န့ၣ် နီၤဖးဝဲလၢအိၣ်လၢမူခိၣ် အိၣ်လၢဟီၣ်ခိၣ်, ဒီးထံလၢဟီၣ်ခိၣ်ဝဲန့ၣ် အိၣ်လၢမူခိၣ်ဝဲန့ၣ် ဒီသဒၣ် ပှၤကညီသ့ၣ်တဖၣ် ဒ်သိးအိၣ်ဝဲကသ့အဂီၢ်လၢမုၢ်အတၢ်ကိၢ်, အဃိသတးဒီးပသ့ၣ်ညါလၢ ကစၢ်ယွၤပာ်လီၤဝဲဒၣ်လၢဘၣ်ဒါဘၣ်ဒါလၢပှၤကညီကအိၣ်မူအဂီၢ်, ဒ်သိးကအီၣ်ဘၣ်အီဘၣ်အဂီၢ်န့ၣ် ပာ်လီၤဝဲဟီၣ်ခိၣ်ဒီးဒုးသၣ်ထီၣ်မဲထီၣ် ဒ်သိးပှၤကညီတစိၤဘၣ်တစိၤကအီၣ်ဘၣ်ဝဲန့ၣ်န့ၣ် ဒုးအိၣ်ထီၣ်ဝဲ တၢ်အသၣ်သ့ၣ်တဖၣ်လၢ အိၣ်ဒီးအချံလၢကမဲထီၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤယွၤအတၢ်ဘၣ်တ့န့ၣ်န့ၣ် မ့ၢ်တၢ်လၢအလီၤလး, အဃိသတးဒီး excellent designer, ယတဲတဘျီဘျီ, ယမ့ၢ်လဲၤလၢ ယအိၣ်လၢအမဲရကၤအခါ ယမ့ၢ်နီၣ်သိလ့ၣ်န့ၣ် ယအီၣ်လီၤအဝဲန့ၣ် excellent designer, ကစၢ်ယွၤတ့လီၤတၢ်ဒ်လဲၣ် လီၤဆီဒ်လဲၣ်, ဒီးပကွၢ်ကဒါက့ၤ အီ ပအိၣ်ဘၣ်လၢဟီၣ်ခိၣ်တဘ့ၣ်အံၤန့ၣ်န့ၣ် ကစၢ်ယွၤအဘျုးအဖှိၣ်ဒၣ် လိၣ်လိၣ်ယ့ အိၣ်ယ့န့ၣ် ပဒွးအီၤလၢာ်တသ့ဘၣ်. တမ့ၢ်လၢပအီၣ်ဘၣ်အီဘၣ်အဃိဘၣ်. ထဲပအိၣ်ဘၣ်န့ၣ် ပကဲထီၣ်ပှၤကညီတဂၤအံၤဒၣ်လဲာ်န့ၣ် ကစၢ်ယွၤအတၢ်သုးတၢ်ကျဲၤ လီၤဘီလီၤမုၢ်လီၤ. မ်မုၢ်ယဲၢ်နံၤတနံၤ အဝဲန့ၣ်ဒီးယွၤစံးဝဲဒၣ် ထံဖှံထီၣ်န့ၢ်အါအါကလဲာ် တၢ်အိၣ်ဒီးတၢ်မူတၢ်ဂဲၤ, ဒီးထိၣ်ဧိၤလံၣ်ဧိၤလၢအကယူၢ်လၢမူဖးဖီ လၢမူကပိာ်လိၤအပူၤတက့ၢ်. ဒီးယွၤဆိၣ်ဂ့ၤအီၤဒီးစံးဝဲဒၣ်, မ်သၣ်ထီၣ်အါထီၣ်မၤပှဲၤထီၣ်ပီၣ်လဲၣ်တက့ၢ်. ဒီးတၢ်အယူၤတဖၣ်အါထီၣ်လၢဟီၣ်ခိၣ်ချၢတက့ၢ်. ဒီးမုၢ်ဟါအိၣ်ဒီးမုၢ်ဂီၤမုၢ်ယဲၢ်နံၤတနံၤလီၤ. မုၢ်ယဲၢ်အံၤတနံၤန့ၣ် ကစၢ်ယွၤတ့လီၤမူခိၣ်ဟီၣ်ခိၣ်ပီၣ်လဲၣ်သ့ၣ်ဧိၤဝၣ်ဧိၤဝံၤဒီး ကစၢ်ယွၤတ့လီၤထိၣ်ဧိၤလံၣ်ဧိၤလၢမူကပိာ်လိၤလီၤ. ကစၢ်ယွၤတ့လီၤအါအါဂီၢ်ဂီၢ်လီၤ. အဝဲန့ၣ်န့ၣ် မ့ၢ်မုၢ်ယဲၢ်နံၤလီၤ. အဃိသတးဒီး ပဃ့လၢကစၢ်ယွၤတ့လီၤထိၣ်န့ၣ် ဝဲပထံပကီၢ်န့ၣ် အါတက့ၢ်ပထံၣ်ဘူးဒၣ်စီၤဃါ ပထံၣ်ဘူးဒၣ် လၢညါန့ၣ် ပအိၣ်ဖဲန့ၣ်န့ၣ် ပဟဲစံၣ်တီတီန့ၣ် ပထံၣ်ဒံးလီတၢ်ဒံးပှၤ လီတၢ်ဒီးယံာ်ဒီး ခဲအံၤလီကတၢ်လဲၤတုၤဆူလၢကဲတဘၣ် လီကတၢ်လီၤ ဆ့ၣ်ပှၤကညီတနံၤလၢ ဒီးဖဲန့ၣ်န့ၣ် အိၣ်ဒီးတၢ်ဖိလံၤဖိဃၢ်ဒီးအိၣ်မျိုးမျိုးလီၤ. ဘၣ်ဆၣ်ဒီး ပသ့ၣ်ညါလၢကစၢ်ယွၤတ့လီၤ ထိၣ်ဧိၤလံၣ်ဧိၤ ဒီးမူကပိာ်လိၤ ဒီးဒံၣ်ဧိၤညၣ်ဧိၤလၢထံကျါလီၤ. အဃိန့ၣ် ယတဲတဘျီဘျီ ယလဲၤဆူ aquarium ခီန့ၣ်န့ၣ် လၢ San Diego န့ၣ် ငါးပြတိုက်န့ၣ် တၢ်အိၣ်ဒၣ်ပဃဲၤလၢဆဲးဘ့ၣ်ပာ်လဲၣ်ပူၤန့ၣ်န့ၣ် ညၣ်ရဲအိၣ်တကလုာ်အမျိုးမျိုးလီၤ. ယမါနီၣ်တၢ်တဘၣ် အဃိန့ၣ် ဟီၣ်ခိၣ်ဒီတဘ့ၣ်ညါ ပီၣ်လဲၣ်ဒီတဘ့ၣ်ညါန့ၣ် နတွၤက့ၤတၢ်တဘၣ်လၢၤ. အဃိသတးဒီး ကစၢ်ယွၤတ့လီၤတၢ် ထိၣ်ဧိၤလံၣ်ဧိၤအိၣ်တကလုာ်မျိုးမျိုး ဒီးဒံၣ်ဧိၤညၣ်ဧိၤအိၣ်မျိုးမျိုးလီၤ. ကစၢ်ယွၤတ့လီၤတၢ်အခါန့ၣ်န့ၣ် ပှၤကညီအိၣ်ဒၣ်စှၤဂၤအဃိသတးဒီး တၢ်အီၣ်တၢ်အီကူဝဲလၢဝဲ, ထံသ့ၣ်တဖၣ်လၢဝဲလီၤဝဲ, တၢ်စူၢ်ထံအီၤလၢဝဲလီၤဝဲ, ထိၣ်ဧိၤလံၣ်ဧိၤလၢကအီၣ်ဝဲစ့ၢ်ကီးန့ၣ် လၢဝဲလီၤဝဲလီၤ. ဘၣ်ဆၣ်ဒီးခဲအံၤန့ၣ်န့ၣ် ပှၤကညီန့ၣ် သ့လီၤဘၣ်လီၤဒီး တုၤဒၣ်လဲာ်ပှၤဘၣ်တဲ ငရ့ရာသီမှာ ငါးမဖမ်းပါနဲ့ အဝဲန့ၣ်လူမၤလိာ် လျှော့လိုက်ရဲန့ၣ်ဒ်နၤဧၢ. အဃိသတးဒီး ပဃ့လၢမုၢ်မဆါတနံၤန့ၣ် တၢ်အီၣ်ကၢလီၤန့ၣ် တမ့ၢ်ပှၤကစၢ်ယွၤအတၢ်ကမၣ်, အိၣ်ဒၣ်ပှၤကညီအတၢ်ကမၣ်လီၤ. အါထီၣ်ဝဲန့ၣ် ကဘၣ်ဒုးအါထီၣ်သၣ်ထီၣ်ဝဲန့ၣ်န့ၣ် မၤဝဲလၢတၢ်ကူၣ်ဘၣ်ကူၣ်သ့အမျိုးမျိုး, တၢ်အသၣ်လၢအချံတအိၣ်လၢၤန့ၣ် နကလဲၤပှၤဒ်လဲၣ်. အိၣ်ဒၣ်နကဘၣ်ပှ့ၤအီၣ်အီဒီးပှၤလၢအမၤတၢ်သ့ဒဲန့ၣ်န့ၣ်, အိၣ်ဒၣ်နဘၣ်ပှ့ၤတၢ်လၢ အဃိသတးဒီး တၢ်သ့တၢ်ဘၣ်အါထီၣ်န့ၣ်န့ၣ် ပဃ့လၢမ့ၢ်တၢ်ထီဒါလၢကစၢ်ယွၤန့ၣ်လီၤ. ကစၢ်ယွၤတ့လီၤတၢ်လၢလၢပှဲၤပှဲၤ ချို့ယွင်းချက်မရှိ ပာ်လီၤဟီၣ်ခိၣ်အပျၢၤဒၣ်လဲာ်န့ၣ် ဒွးဝဲလီၤတံၢ်လီၤဆဲး, ဒ်သိးပှၤကညီကအိၣ်မူကအီၣ်ဘၣ်အီဘၣ်အဂီၢ်န့ၣ်န့ၣ် ကစၢ်ယွၤတ့လီၤတၢ်လီၤတံၢ်လီၤဆဲးလီၤ. အဃိသတးဒီး ပမ့ၢ်ကွၢ်က့ၤလၢထံလၢသၢန့ၣ် ကစၢ်ယွၤတ့လီၤတၢ်လၢပှၤကညီဖိသ့ၣ်တဖၣ်အဂီၢ်လၢလၢပှဲၤပှဲၤ ဂ့ၤဂ့ၤဘၣ်ဘၣ်အသေးစိတ်လီၤ. တၢ်အချံဝဲန့ၣ်န့ၣ် တၢ်အသၣ်ဝဲန့ၣ် ပှၤမ့ၢ်အီၣ်န့ၣ်န့ၣ် အချံန့ၣ်န့ၣ် တ့ၢ်လီၤစၢ်အီၤ, ကဘၣ်မဲထီၣ်ဒီးသၣ်ထီၣ်ဒီး ပှၤကအီၣ်ကဒီးလီၤ. အသေးစိတ်လီၤ. အဃိန့ၣ် ဒ်သိးမုၢ်တဘၣ်အီၤန့ၣ်န့ၣ် ကစၢ်ယွၤပာ်လီၤအီၤလၢအမဲာ်ညါန့ၣ် ယိၤခံဖျၢၣ်ဝံၤဒီးမး ပာ်လီၤလၢသၢတဖျၢၣ်တဖျၢၣ်လၢအယံၤန့ၣ်ဒ်ယိၤခံဖျၢၣ်ဒီး ဒီသဒၣ်ဝဲလၢ atmosphere ဃီန့ၣ်န့ၣ် တၢ်လၢအကဒီသဒၣ်တၢ်ကိၢ် ဒီးပာ်တ့ၢ်ဃာ်ဝဲလၢထံသ့ၣ်တဖၣ်လၢတၢ်ဖီခိၣ်, ခီန့ၣ်န့ၣ် မုၢ်ကဟဲကိၢ်ဒၣ်ဝဲထံဒီသး, ဒီးလၢတၢ်ဖီလာ်စ့ၢ်ကီးဒီးထံအိၣ်သး, တၢ်မုၢ်တၢ်ဘိအိၣ်သး. အဃိသတးဒီး ပမ့ၢ်ကွၢ်က့ၤန့ၣ် ကစၢ်ယွၤတ့လီၤတၢ်လၢခီၣ်ထံးခီၣ်ဘိန့ၣ် မ့ၢ်တၢ်လၢတၢ်ပှဲၤလၢပှၤကညီဖိသ့ၣ်တဖၣ်အဂီၢ်လီၤ. ဘၣ်ဆၣ်ဒီးမုၢ်မဆါတနံၤန့ၣ် ပှၤကညီဖိအိၣ်ဒီးတၢ်သ့တၢ်ဘၣ်အါထီၣ်ဒီး ပသ့ၣ်ညါလၢတၢ်တကူတလၢအိၣ်ထီၣ်ဝဲန့ၣ် တမ့ၢ်လၢပှၤ ကစၢ်ယွၤတ့လီၤပှၤလၢဟီၣ်ခိၣ်အံၤအဃိဘၣ်, မ့ၢ်ဒၣ်လၢပဝဲသ့ၣ်တဖၣ် ပတၢ်အိၣ်မူတဘၣ်လီၢ်ဘၣ်စး ပတၢ်ဆိကမိၣ်တဘၣ်လီၢ်ဘၣ်စးန့ၣ်လီၤ. မုၢ်ဃုနံၤတနံၤ ယွၤတ့လီၤဟီၣ်ခိၣ်အသ့ၣ်ဧိၤဝၣ်ဧိၤအမံၤ ဒီးအကလုၢ်, ဒီးဆၣ်ဧိၤဒၢဧိၤ ဒ်အကလုၢ်, ဒီးကယဲၢ်တၢ်အစွါလၢဟီၣ်ခိၣ်ချၢ ဒ်အကလုၢ်အသိး, ဒီးယွၤထံၣ်ဝဲလၢအဂ့ၤလီၤ. ကစၢ်ယွၤတ့လီၤတၢ်လၢလၢာ်လၢပှဲၤဝံၤဒီး ကစၢ်ယွၤသူၣ်ခုသးခုလီၤ. ဖဲပဒိးန့ၢ်ဘၣ်ပဖိက့ၢ်ဂီၤဃံလၤဒၣ်လဲာ်န့ၣ် ပသးခုလီၤ. ယဲဒုး ယသးခုတစဲးစဲး ယတသးခုတစဲးစဲး အဝဲန့ၣ်အိၣ်ဒၣ်လၢ ယတၢ်လဲၤခီဖျိလီၤ. ဘၣ်ဆၣ်ဒီး ပှၤမ့ၢ်သးခုဘၣ်လၢမ့ၢ်အိၣ်ဒီးဖိအိသ့ၣ်တဖၣ်က့ၢ်ဂီၤဃံန့ၣ်န့ၣ် ယစံးဘျုးစ့ၢ်ကီးကစၢ်ယွၤလၢအဝဲသ့ၣ်အသကိးလီၤ. အဃိသတးဒီးတၢ်လၢပအဲၣ်ဒိးဒ်န့ၣ် ကစၢ်ယွၤတ့လီၤတၢ်လၢလၢပှဲၤပှဲၤဂ့ၤဂ့ၤဘၣ်ဘၣ်လီၤ. ပှၤကညီသ့ၣ်တဖၣ်န့ၣ် တုၤအထံၣ်အဖိဒၣ်လဲာ်န့ၣ် မ့ၢ်အိၣ်ဒီးက့ၢ်ဂီၤလၢပှဲၤန့ၣ် သးခုအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ဆိကမိၣ်က့ၤ ကစၢ်ယွၤလၢအတ့လီၤပှၤလၢဟီၣ်ခိၣ်ဒိၣ်ဘ့ၣ်အံၤန့ၣ် အတၢ်လၢတၢ်ပှဲၤအံၤန့ၣ် အလီၢ်အိၣ်လၢ ပကဘၣ်စံးဘျုးစံးဖှိၣ်အီၤလၢပတၢ်အိၣ်မူ ထီဘိတထံၣ်ဃီလီၤ. လူဖြစ်ရှုံးပါတယ်ကွာ, ခရစ်ယာန်ဖြစ်ရတာ နစ်နာတယ်ကွာ, တၢ်တရၢန့ၣ်န့ၣ် တကြၢးအိၣ်ဘၣ်လၢပဝဲပှၤကညီအပူၤဘၣ်. မြန်မာပြည်မှာ လူဖြစ်ရတာ ရှုံးပါတယ်ကွာ, တၢ်တရၢန့ၣ်န့ၣ် တကြၢးအိၣ်ဘၣ်လၢပပူၤဘၣ်န့ၣ်လီၤ. တၢ်ကတိၤလၢခံကတၢၢ်န့ၣ် ဒ်အံၤလီၤ. အဲၣ်ဒိးတဲလၢသရၣ်ဖးဒိၣ်စီၤပီလူး တဲဝဲဒ်အံၤလီၤ. တၢ်ဘၣ်တ့ခဲလၢာ်မ့ၢ်ယွၤအိၣ်ဒီးအတၢ်တိာ်ဒီးအဝဲသ့ၣ်ခဲလၢာ်လီၤ. အဃိန့ၣ် ကစၢ်ယွၤတ့လီၤတၢ်န့ၣ် စီၤပီလူးတဲဝဲဒၣ်လၢ တၢ်ခဲလၢာ်န့ၣ်အိၣ်ဒီးကစၢ်ယွၤအတၢ်တိာ်ပာ်လၢအဝဲသ့ၣ်အဂီၢ်လီၤ. ပမုၢ်ဖးကၢၢ်န့ၣ် ယတဲစ့ၢ်ကီးလၢ ဆၢကံလၢ်ဖိတၢ်အိၣ်ဖျဲၣ် ဆၢက့မ့ၢ်ဂ့ၤ X ကမ့ၢ်ဂ့ၤန့ၣ် ကစၢ်ယွၤတ့လီၤဖိသၣ်ဖိခဲလၢာ်န့ၣ် အိၣ်ဒီးအတၢ်တိာ်ပာ်လီၤ. အဝဲသ့ၣ်ညါဝဲစ့ၢ်ဒၣ်န့ၣ် ဃုထၢပာ်စၢၤဝဲဒၣ်လၢအဂီၢ်လီၤ. အဃိသတးဒီးအဝဲန့ၣ်ပကဘၣ်သ့ၣ်ညါ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ် စီၤပီလူးတဲ ပကဲထီၣ်ပှၤကညီ ပကဲထီၣ်တၢ်တမံၤဂ့ၤတမံၤဂ့ၤန့ၣ်န့ၣ် ပဘၣ်သ့ၣ်ညါလၢကစၢ်ယွၤအိၣ်ဒီးတၢ်တိာ်ပာ်လၢပဂီၢ်လီၤ. ပဘၣ်တၢ်တ့လီၤပှၤလၢပှၤကညီ, ပဘၣ်တၢ်တ့လီၤပှၤလၢကီၢ်ပယီၤပူၤ, ပဘၣ်တ့ထီၣ်ပှၤလၢပကဲထီၣ်ပှၤကရၢဟံၣ်ဖိဃီဖိန့ၣ်န့ၣ် အိၣ်ဒီးအခီပညီန့ၣ်လီၤ. အဆၢဖိ 22 မး, ဖဲန့ၣ်ဖျါဖဲ အဆၢဒိၣ် 8 အဆၢဖိ 19 တုၤလၢ 23 မး ရိမ့ၤန့ၣ် အဆၢဖိ 22 န့ၣ် စံးဝဲဒ်အံၤ, အဂ့ၢ်ဒ်အံၤ, ပသ့ၣ်ညါလၢတၢ်ဘၣ်တ့ခဲလၢာ် ကအုကစွါဃုာ်ဒီး ဆိးကဲဃုာ်တုၤခဲကနံၣ်လီၤ. ခီန့ၣ်န့ၣ် ပှၤလၢအသ့ၣ်ညါကစၢ်ယွၤသ့ၣ်တဖၣ်န့ၣ်န့ၣ် အဝဲသ့ၣ်လၢတၢ်အိၣ်သးဖီခိၣ်န့ၣ် ကအုကစွါဝဲ, တမ့ၢ်လၢတၢ်ပာ်ဒ့ၣ်ပာ်ကမၣ်ကစၢ်ယွၤအအိၣ်, အတၢ်ကအုကစွါန့ၣ်မ့ၢ်ဝဲဒၣ်လၢ အဲၣ်ဒိးလိၣ်ထီၣ်က့ၤတၢ်လၢတၢ်ပှဲၤဒ်ကစၢ်ယွၤတ့လီၤတၢ်လၢညါအသိးဒီး ကွၢ်လၢ်ကစၢ်ယွၤအကျဲ, ဆၢရ့ဒီးကစၢ်ယွၤလၢအဝဲသ့ၣ်အတၢ်အိၣ်မူပူၤန့ၣ်လီၤ. လီၣ်ဖျါ 11:18 န့ၣ် စံးဝဲဒ်, ဟီၣ်ခိၣ်အဘီအမုၢ်ကဲထီၣ်လၢ ပကစၢ်အတၢ်ဒီး ပကစၢ်အတၢ်ဒီးခရံာ်အတၢ်, ဒီးကပၢဝဲလီၤတံၢ်လီၤယိာ်လီၤ. မူခိၣ်အသီဟီၣ်ခိၣ်သီကအိၣ်ဝဲလီၤ. တမ့ၢ်ဒ်သိးခဲအံၤလၢၤဘၣ်. ခဲအံၤအသးန့ၣ် ကဘၣ်တၢ်မၤဟးဂီၤလၢာ်လၢာ်ဆ့ဆ့လီၤ. မ့မ့ၢ်မူခိၣ်သီဒီးဟီၣ်ခိၣ်သီန့ၣ် one set, ကစၢ်ယွၤကဟဲစိာ်လီၤလၢပဂီၢ်, ဒီးအဖိအလံၤသ့ၣ်တဖၣ်လၢအစူၢ်အီၤနာ်အီၤန့ၣ် ကက့ၤအိၣ်ဖဲန့ၣ်လီၤ. ဒီးဖဲန့ၣ်န့ၣ် မ့ၢ်တၢ်လၢတၢ်ပှဲၤဒီး တၢ်မဲအ့ၣ်စဃံတအိၣ်လၢၤဘၣ်, တၢ်ဆူးတၢ်ဆါတအိၣ်လၢၤဘၣ်, တၢ်သံတအိၣ်လၢၤဘၣ်, တၢ်အၢတၢ်သီတအိၣ်လၢၤဘၣ်. လံာ်လီၣ်ဖျါပူၤန့ၣ် ခဲလၢမူခိၣ်ဘီမုၢ်အသီန့ၣ်န့ၣ် ထံတအိၣ်, အခီပညီန့ၣ် တၢ်ကဆှဲကဆှီဝဲဒၣ်လီၤ. ခဲအံၤန့ၣ် ထံအိၣ်န့ၣ် တၢ်တကဆှဲကဆှီဖိ, ပတကဆှဲကဆှီ ပဘၣ်လုၢ်ထံ, ပကဘၣ်လုၢ်နိ, ပကဘၣ်ဒုးဘျၢထံ, လၢတၢ်မၤကဆှဲကဆှီက့ၤပှၤ. ဘၣ်ဆၣ်ဒီးလၢမူခိၣ်သီဟီၣ်ခိၣ်သီန့ၣ် ထံတအိၣ်, တၢ်ခံးတအိၣ်, တၢ်ခံးလၢတၢ်အၢတၢ်သီတအိၣ်လၢၤဘၣ်, မ့ၢ်လၢကစၢ်ယွၤအလၤကပီၤအိၣ်ဝဲဒၣ်အဃိန့ၣ်လီၤ. အဃိသတးဒီး လံာ်လီၣ်ဖျါ 11:18 န့ၣ်စံးဝဲ, ဟီၣ်ခိၣ်အဘီအမုၢ်ကဲထီၣ်လၢပကစၢ်အတၢ်, ဒီးခရံာ်အတၢ်ဒီး ကပၢဝဲလီၤထူလီၤယိာ်လီၤ. အဃိသတးဒီး ပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဘူးလၢအပူၤကွံာ်န့ၣ် ပတၢ်သမူအပူၤကွံာ်န့ၣ် ပကတဲတၢ်ဒ်အံၤဒ် ပကကအုကစွါလီၤ. ဘၣ်ဆၣ်ဒီး နံၤတနံၤအံၤန့ၣ် ပကစးထီၣ်ဆိကမိၣ်က့ၤလၢကစၢ်ယွၤအတၢ်တ့လီၤတၢ်သ့ၣ်တဖၣ်အံၤဒီး ကမ့ၢ်တၢ်ဂံၢ်တၢ်ဘါ လၢပကဆၢရ့ဒီးကစၢ်ယွၤ, ပကလဲၤဆူညါဒီးကစၢ်ယွၤ, တမ့ၢ် life without God ဘၣ်. တမ့ၢ်ပတၢ်အိၣ်မူလၢတအိၣ်ဒီးကစၢ်ယွၤ, အိၣ်ဒၣ်ထဲတၢ်အၢတၢ်သီတမ့ၢ်ဘၣ်. ကမ့ၢ်တၢ်အိၣ်မူလၢကစၢ်ယွၤအိၣ်ဒီးပှၤလၢ ကအိၣ်ဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်အဂီၢ်န့ၣ်လီၤ. ကစၢ်ယွၤတ့လီၤပှၤ လၢ စံးထီၣ်ပတြၢၤ 11:1 စံး, မူကပိာ်လိၤဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲအစုန့ၣ် မူကပိာ်လိၤဒုးနဲၣ်ဝဲဒၣ်လီၤ. မူကပိာ်လိၤသ့ၣ်တဖၣ်, planet သ့ၣ်တဖၣ်, universe သ့ၣ်တဖၣ်န့ၣ် လီၣ်ဖျါထီၣ်ယွၤအစုတၢ်မၤ, အဃိသတးဒီး ပှၤလၢကစၢ်ယွၤတ့လီၤပှၤလၢအနီၢ်ကစၢ်ဒၣ်အက့ၢ်အဂီၤန့ၣ် ပမူပဒါအိၣ်ဝဲဒၣ်လၢ ပကဘၣ်အိၣ်မူလီၣ်ဖျါထီၣ်ယွၤအလၤကပီၤအဂီၢ်, ယွၤအတၢ်မ့ၢ်တၢ်တီလီၤ. အဃိသတးဒီး လၢနံၣ်သီလါသီအံၤန့ၣ် ပကဆိကမိၣ်က့ၤ ယွၤအတၢ်ဘၣ်တ့တၢ်လၢထံလၢသီအံၤ, ဒီးပကအိၣ်ဒီးသးလၢတၢ်ဆိကမိၣ်က့ၤလီၤတံၢ်လီၤဆဲးလၢ ပဟဲအိၣ်ဘၣ်လၢဟီၣ်ခိၣ်အံၤန့ၣ် တမ့ၢ်မတီၢ်တဆါဘၣ်, တမ့ၢ်လၢပကတူၢ်ဘၣ်တၢ်ဘၣ်, မ့ၢ်လၢကစၢ်ယွၤပာ်လီၤတ့ၢ်လံလီၤတံၢ်လီၤဆဲးလၢပဂီၢ်ကျဲၤဝဲလၢလၢပှဲၤပှဲၤအံၤဒီး ပကအိၣ်မူလီၣ်ဖျါထီၣ် ကစၢ်ယွၤမ့ၢ်တၢ်ဒ်လဲၣ်န့ၣ် မ့ၢ်ပမူပဒါ လၢကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်အံၤ, လၢကီၢ်ပယီၤတဘ့ၣ်အံၤ, ဒ်ပှၤခရံာ်ဖိတဂၤအသိးန့ၣ် အဝဲန့ၣ်မ့ၢ်ပတၢ်လၢကစၢ်ယွၤတိာ်ပာ်တၢ် ဒီးတၢ်လၢပကဘၣ်မၤလၢပှဲၤအီၤန့ၣ်လီၤ. တၢ်ဘျုးလီၤ.